ထံပကီၢ် ပတၢ်ဆၢကတီၢ် ပတၢ်အိၣ်သး မ့ၢ်တဒ်သိးလိာ်အသးဘၣ်ဆၣ်သနာ်က့ဒီး ပစံးဘျုးကစၢ်ယွၤ လၢအံးကွၢ်ပၢဆှၢပှၤ ဒီးသ့ၣ်ညါပတၢ်အိၣ်မူခဲလၢာ် လၢပအိၣ်တၢ်ဆိးတၢ်အလီၢ်တပူၤလၢ်လၢ်, ဒီးပဆၢဂ့ၤဆၢဝါဘၣ် ယွၤအပှၤမုၣ်ကိးဂၤဒဲး လၢမ်သုဘၣ်အမုာ်တက့ၢ်. မ်ယွၤလၢမူဝဲတဂၤ ဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢသုလိၤထူထူတီတီန့ၣ်တက့ၢ်. ဒီးတနံၤညါအံၤလၢတၢ်လဲၤတၢ်က့ၤတၢ်ဖံးတၢ်မၤအပူၤန့ၣ်ဒီး သုကပှဲၤဒီးအသးတၢ်ဃူတၢ်ဖိး တၢ်မုာ်တၢ်ခုၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ယကဖးထီၣ် ကစၢ်ယွၤအကလုၢ်ကထါတတီၤ မ့ၢ်ဝံၤဒီး ကဘါထုကဖၣ် ကွဲမုာ်ကစၢ်ယွၤ ဒီးလဲၤဆူတၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ်လီၤ. ယဲဒၣ်အံၤ ယမ့ၢ်ယွၤ, သုတၢ်စီဆှံတဂၤ, တၢ်တ့လီၤအံၣ်စရ့လးသုစီၤပၤလီၤ. ယွၤစံးဒ်အံၤ, ပှၤလၢအမၤကျဲမုၢ်လၢပီၣ်လဲၣ်ပူၤ, ဒီးကျဲဖိလၢထံဆူၣ်အပူၤ, ပှၤလၢအဒုးဟဲထီၣ်လ့ၣ်ကဟၣ်ဒီးကသ့ၣ်, တၢ်သုးမုၢ်ဒီးတၢ်စိကမီၤ စံးဒ်အံၤ, ကမံလီၤဝဲတပူၤဃီ, တဂဲၤဆၢထၢၣ်လၢၤဘၣ်, လီၤမၢ်ကွံာ်လံ, လီၤပံာ်လံ, လီၤပံာ်လံ ဒ်မ့ၣ်အူဒၢအပှံာ်အသိးန့ၣ်လီၤ. တၢ်လၢအခီၣ်ထံးတဖၣ်သ့ၣ်နီၣ်ထီၣ်က့ၤအီၤတဂ့ၤ, ဒီးတၢ်လၢပျၢၤလၢသီတဖၣ် ဆိကမိၣ်လၢအဂ့ၢ်တဂ့ၤ. ပဘါထုကဖၣ်. တၢ်လၢတၢ်ပှဲၤကစၢ်ပပၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ် လၢကစၢ်အံးကွၢ်ပၢဆှၢခူၣ်ဘံၣ်ကယာ်မၢပှၤ, ဒီးဆိၣ်ဂ့ၤဆၢခီဖျိပှၤ, ဒီးကတဲာ်ကတီၤဒီးဟ့ၣ်ကဒီးပှၤလၢမုၢ်နံၤအသီကဒီးတနံၤ တၢ်ဘျုးဒိၣ်မးန့ၣ်လီၤ. ကစၢ်ဧၢ, ပတပှ့ၤဘၣ်အီၤလၢကျိၣ်လၢစ့ဘၣ်, မ့မ့ၢ်တခီလၢနတၢ်အဲၣ်တၢ်သးအိၣ်ပှၤ ဒီးနဘျုးနဖှိၣ်အဃိဒီး, ကစၢ်ဧၢ, တနံၤညါအံၤ ပဒိးန့ၢ်ဘၣ်မုၢ်နံၤဃံလၤလီၤအဲၣ်ဒ်သိးအံၤအဃိဒီး ပစံးဘျုးက့ၤနၤလီၤ. မ်ကစၢ်မ့ၢ်ဘၣ်တၢ်စံးထီၣ်ပတြၢၤ မၤလၤကပီၤအစိၤဃၣ်န့ၣ်တက့ၢ်. ပသးခုဒိၣ်မးဒီးပစံးဘျုးကစၢ် လၢပဒိးန့ၢ်ဘၣ်ကဒီးတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤ လၢပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, ပကသုးဘူးဘၣ်ပသးဆူကစၢ်အခီၣ်ထံးမဲာ်ညါ ဒီးတမ့ၢ်ထဲပအိၣ်လၢထံလီၢ်ကီၢ်ပူၤဘၣ်. ယွၤအပှၤဂီၢ်မုၢ်ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လၢတၢ်လီၢ်အယံၤလၢထံဂၤကီၢ်ဂၤ လၢထံချၢကီၢ်ချၢသ့ၣ်တဖၣ် လၢသးတဖျၢၣ်ဃီပပာ်ဖှိၣ်ထီၣ်ဘၣ်ပသး အဃိဒီးပစံးဘျုးကစၢ်လီၤ. ယွၤပကစၢ်ဧၢ, တနီၤထံၣ်ဘၣ်လၢဘူၣ်သကိးဘါသကိးတၢ်လၢ Zoom အပူၤ, ဒီးတနီၤစ့ၢ်ကီးန့ၣ် လၢ Facebook အပူၤ, ဒီးတနီၤလၢသရိာ်စိမိၤအံၤအပူၤန့ၣ်လီၤ. ယွၤအပှၤဂီၢ်မုၢ်ခဲလၢာ်, ဒီးတၢ်ဝံတၢ်ယိးတၢ်ဂ့ၢ်ကီခဲ, ဒီးတၢ်လဲၤခီဖျိကွၢ်ဆၢၣ်မဲာ် တၢ်မိၣ်န့ၢ်သးလီသ့ၣ်တဖၣ်အံၤ ပာ်ထီၣ်လၢကစၢ်အလိၤလီၤ. ကစၢ်ကဆိၣ်ဂ့ၤဝဲသ့ၣ်ကိးဂၤဒဲး, ဒီးတကးဒံးဘၣ် ခီဖျိလၢနၢ်ဟူကစၢ်အကလုၢ်ကထါတၢ်မ့ၢ်တၢ်တီအဃိဒီး, ကဖှံထီၣ်က့ၤဝဲဒၣ် ကပှဲၤဒီးတၢ်သးခု, ကပှဲၤဒီးတၢ်သူၣ်မံသးမုာ်အလၢပှဲၤမၤစၢၤန့ၣ်တက့ၢ်. လုၢ်ထီၣ်အါလီၤက့ၤ နီၢ်ခိနီၢ်သးတၢ်အိၣ်မူတၢ်ဆၢထီၣ်ခဲလၢာ်လၢကစၢ်အစုပူၤလီၤ. ဆိၣ်ဂ့ၤဘၣ်စ့ၢ်ကီးဒံး ကစၢ်အကလုၢ်ကထါတၢ်မ့ၢ်တၢ်တီ လၢကကတိၤတၢ်ဒီးပှၤအံၤဒီး, ကမ့ၢ်တၢ်လၢဟဲခီဖျိလၢကစၢ်ယွၤ, ဒီးတကးဒံးဘၣ် ဒုးနၢ်ပၢၢ်ပှၤကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒီးအဒိၣ်ကတၢၢ် ဒုးမူပှၤလၢကစၢ်လၤကပီၤကအိၣ်ဖျါထီၣ်လၢမုၢ်နံၤမုၢ်သီဆူညါစ့ၢ်ကီးန့ၣ်တက့ၢ်. တၢ်ထုကဖၣ်သကွံာ်ကညးလၢကဘၣ်တၢ်ဆိၣ်ဆၢထီၣ်ကိးထံၣ်ဒဲး, ပၢ်ယွၤသးကညီၤဒီးတူၢ်လိာ်ဒိကနၣ်ဘၣ်စ့ၢ်ကီးန့ၣ်တက့ၢ်. တၢ်စံးထီၣ်ပတြၢၤကစၢ်ယွၤအသီသ့ၣ်တဖၣ်ဒီး ကမ့ၢ်တၢ်လုၢ်စံးထီၣ်ပတြၢၤနီၢ်နီၢ် လၢအဘၣ်ကစၢ်အသးဝးမၤစၢၤန့ၣ်တက့ၢ်. စဲးဖီကဟၣ်တၢ်ပီးတၢ်လီ line connection မ့ၣ်အူ ဒီးကယဲၢ်မ့ၢ်တၢ်ဖိတၢ်လံၤတၢ်ပီးတၢ်လီခဲလၢာ်အံၤ ပလုၢ်ထီၣ်အါလီၤက့ၤလၢကစၢ်အစုပူၤ ကစၢ်ကဆိးကါသူလၢ် လၢကစၢ်လၤကပီၤအဂီၢ်စ့ၢ်ကီးန့ၣ်တက့ၢ်. တနံၤအံၤ ပတၢ်အိၣ်လၢကစၢ်အဂၢၢ်ပူၤဒီး ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ သုတမ့ၢ်တၢ်လၢအဖျါလၢခိတဂ့ၤ ကမ့ၢ်လၢသူၣ်လၢသး ဒီးလၢတၢ်မ့ၢ်တၢ်တီနီၢ်နီၢ်အပူၤ မၤစၢၤပှၤတက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံးမုၢ်တဂီၤအံၤ ပှၤလၢကမၤသကိးတၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, အိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါ, ဒီးပၢဒီးပၢၤက့ၤပှၤကိးဂၤဒဲး ပတၢ်အိၣ်မူဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. တြူာ်ကွံာ်ညိကွံာ် တၢ်တလၢပှဲၤတၢ်အံၤစံးဘၣ်ဆၣ်လၢအိၣ်ဒီးပှၤ, ဆိၣ်ဂ့ၤပှၤဒ်တၢ်ဘၣ်ကစၢ်အသးထဲလၢခရံာ်မံၤအဃိ ပဃ့ဒီးပစံးဘျုးကစၢ်, ပကွဲမုာ်ကစၢ်, ဒီးဟ့ၣ်လီၤအးလီၤတၢ်ခဲလၢာ်လၢကစၢ်အစုပူၤ, လၢကစၢ်လၤကပီၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တနံၤညါအံၤလၢတၢ်စံးထီၣ်ပတြၢၤကစၢ်ယွၤအဂီၢ်န့ၣ် ပဝဲယွၤအပှၤမုၣ်ကိးဂၤဒဲး ပကသးဝံၣ်သကိးထါသးဝံၣ်တယုၢ်လီၤ. ဒီးပထါသးဝံၣ်နီၣ်ဂံၢ်တုၤဝဲဒၣ်လၢ 252 န့ၣ်လီၤ. ထါသးဝံၣ်အသီ နီၣ်ဂံၢ် 252, ပလဲၤပဝဲဆူစံယိၣ်, ပလဲၤပဝဲဆူစံယိၣ်, 252, 252 အိၣ်ဝဲဒၣ်လွံၢ်ဆၢ ပမ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲးန့ၣ်လီၤ. ပှၤလၢအအဲၣ်ယွၤ သးဝံၣ်သကိးမုၢ်ဂၤ, မၤဖျါသုတၢ်သးခုခဲလၢာ်, မၤဖျါသုတၢ်သးခုခဲလၢာ်, လၢလီၤပစိာ်မဲာ်ညါ, လၢလီၤပစိာ်မဲာ်ညါ, ပလဲၤတၢ်ဆူစံယိၣ်, ဃံလၤနမူဒီးလီၤအဲၣ်မး, ပလဲၤပဝဲဆူဝ့ၢ်စံယိၣ်, လၢယွၤအဝ့ၢ်စံယိၣ်လၢထါ ပှၤလၢတသ့ၣ်ညါယွၤ သးဝံၣ်အလီၢ်တအိၣ်, မ့မ့ၢ်အပျဲၢ်သးဘိတဖၣ်, မ့မ့ၢ်အပျဲၢ်သးဘိတဖၣ်, ဂ့ၤန့ၢ်သးခုထီဘိ, ဂ့ၤန့ၢ်သးခုထီဘိ ပလဲၤတၢ်ဆူစံယိၣ်, ဃံလၤနမူဒီးလီၤအဲၣ်မး, ပလဲၤပဝဲဆူဝ့ၢ်စံယိၣ်, လၢယွၤအဝ့ၢ်ဃံလၤလၢထါ ကစၢ်စံယိၣ်လၢထါ အိၣ်ဒီးတၢ်သးအမံၤ, တချုးပနုာ်အတြဲၤတၢ်မျၢ်, တချုးပနုာ်အတြဲၤတၢ်မျၢ်, ဒီးယွၤအကျဲတုၤဒံး, ဒီးယွၤအကျဲတုၤဒံး ပလဲၤတၢ်ဆူစံယိၣ်, ဃံလၤနမူဒီးလီၤအဲၣ်မး, ပလဲၤပဝဲဆူဝ့ၢ်စံယိၣ်, လၢယွၤအဝ့ၢ်စံယိၣ်လၢထါ မ်နံၤန့ၣ် ထွါမဲာ်ထံ သးဝံၣ်ဒ်ယံၤဒ်ဒိၣ်, ပခီဂာ်ယွၤအဟီၣ်ခိၣ်အံၤ, ပခီဂာ်ယွၤအဟီၣ်ခိၣ်အံၤ, ပလၢအဝ့ၢ်မူခိၣ်, ပလၢအဝ့ၢ်မူခိၣ်, ပလဲၤတၢ်ဆူစံယိၣ်, ဃံလၤနမူဒီးလီၤအဲၣ်မး, ပလဲၤပဝဲဆူဝ့ၢ်စံယိၣ်, လၢယွၤအဝ့ၢ်စံယိၣ်လၢထါ တၢ်ဘျုးဒိၣ်မးန့ၣ်လီၤ. စံးဘျုးမးဖံဖံလၢအဆှၢပှၤလၢတၢ်ဒ့ဒီး ယွၤအပှၤမုၣ်ကိးဂၤဒဲး လၢစံးထီၣ်ပတြၢၤကစၢ်ယွၤ လၢမၤသကိးတၢ်လၢထါသးဝံၣ် လၢပစံးထီၣ်ပတြၢၤကစၢ်ယွၤလၢတနံၤတယုၢ် တနံၤတယုၢ်အဃိလီၤ. ဒီးခဲအံၤ ပကဖးဒိကနၣ်သကိးကစၢ်ယွၤအကလုၢ်ကထါတတီၤ ဒ်မုၢ်တဂီၤအံၤ တၢ်ကစီၣ်ကဟဲဝဲအသိး, ကစၢ်အကလုၢ်ကထါတတီၤအံၤ ဖျါဝဲဒၣ်ဖဲ ဝံယၡါယၤအဆၢဒိၣ် 43 အဆၢဖိ 2 န့ၣ်လီၤ. လံာ်ဝံယၡါယၤအဆၢဒိၣ် 43 အဆၢဖိ 2 န့ၣ်လီၤ. တုၤနခီဂာ်ထံန့ၣ်ဒီး ယကအိၣ်ဒီးနၤ, ဒီးတုၤနခီဂာ်ထံမိၢ်ပှၢ်ဒီး တလုၢ်ဘၢဘၣ်နၤဘၣ်. တုၤနခီတူာ်မ့ၣ်အူဒီး မ့ၣ်အူတအီၣ်ဘၣ်နၤဘၣ်, ဒီးမ့ၢ်လၢ်တကိၢ်ဃံးကိၢ်ဃၢၤဘၣ်နၤဘၣ်. တနံၤညါအံၤ ပှၤလၢကဟ့ၣ်ခီဟ့ၣ်နီၤအိၣ်သကိးပှၤလၢကစၢ်အကလုၢ်ကထါ မ့ၢ်ဝဲဒၣ် ပသရၣ်ဒိၣ်လၢအမ့ၢ်ပတၢ်အိၣ်ဖှိၣ်သရၣ်နီၢ်ကစၢ်ဒၣ်ဝဲလီၤ. အဃိဒီး ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပသရၣ်ဒိၣ်အစုပူၤ လၢတနံၤညါအံၤ ကဟ့ၣ်ခီဟ့ၣ်နီၤ လုၢ်အီၣ်လုၢ်အီပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဂီၤလၢအဂ့ၤကိးဂၤဒဲးလီၤ. ပစံးဘျုးကစၢ်ယွၤအဒိၣ်နီၢ်မး ဒီပုၢ်ဒီဝဲၢ်သ့ၣ်တဖၣ် လၢအိၣ်ဝဲဒၣ်လၢ Zoom meeting အပူၤသ့ၣ်တဖၣ်, ဒီပုၢ်ဝဲၢ်သ့ၣ်တဖၣ် လၢတနံၤအံၤဘူၣ်သကိးဘါသကိး ကစၢ်ယွၤလၢသူၣ်လၢသးဒီးတၢ်မ့ၢ်တၢ်တီကိးဂၤဒဲး, လၢတဂီၤညါအံၤန့ၣ် ကစၢ်ယွၤကတိၤတၢ်ဒီးပဝဲသ့ၣ်တဖၣ် ခီဖျိလၢအကလုၢ်ကထါန့ၣ် တနံၤညါအံၤတၢ်ဂ့ၢ် လၢပအဲၣ်ဒိး ဒုးသ့ၣ်နီၣ်ထီၣ်က့ၤ ဒီးဟ့ၣ်ဂံၢ်ဟ့ၣ်ဘါလိာ်ပသးန့ၣ် မ့ၢ်ဒၣ် ဆိကတီၢ်ကွံာ်တၢ်ဆိကမိၣ်လၢတမၤထီၣ်မၤထီတၢ် ဒီးအိၣ်မူလၢကစၢ်ယွၤအကလုၢ် အခိၣ်တီဃိဒုးကထီတစဲး, ဘၣ်ဆၣ်ပမ့ၢ်တဲလၢကလီၤဝါကျိာ်အဖုဒုးမ့ၢ်ဒၣ် stop thinking and start living, ဆိကတီၢ်ကွံာ်တၢ်ဆိကမိၣ်လၢတမၤထီၣ်မၤထီတၢ် ဒီးအိၣ်မူလၢကစၢ်ယွၤအကလုၢ်. တနံၤညါအံၤ တၢ်မၤအသးအါတက့ၢ်, ပဝဲလၢမ့ၢ်ပှၤကညီ ယတတဲထဲပှၤစူၢ်က့ၤနာ်က့ၤတၢ်ဘၣ်, ယတဲပှၤကညီကိးဂၤဒဲးလီၤ. တၢ်ဆိကမိၣ်တနီၤနီၤမၤသံပှၤန့ၣ်လီၤ. တၢ်ဆိကမိၣ်တနီၤနီၤ တမ့ၢ်ဒ်တၢ်လၢပဘၣ်ကွၢ်ဆၢၣ်မဲာ်ဘၣ်, ဘၣ်ဆၣ်ပဆိကမိၣ်ပျံၤတၢ်လံန့ၣ်အိၣ်ဝဲဒၣ်အါမးလီၤ. အဃိန့ၣ် ပတၢ်ဆိကမိၣ်တနီၤနီၤ တကဲထီၣ်တၢ်အမိၢ်လံမိၢ်ပှၢ်ဘၣ်, ဘၣ်ဆၣ်ကဲထီၣ်တၢ်လၢဒုးပျံၤဒုးဖုးက့ၤပှၤတၢ်လီၤ. ပစံးဒံးခါအမိၢ်တဲပၠးပှၤ, ပှၤလၢအဆိကမိၣ်တၢ်ဆူၣ်တဂၤအဂ့ၢ်, အခိၣ်တီန့ၣ်နွါဖိကဃဲၤ, အခိၣ်တီန့ၣ်နွါဖိကဃဲၤ, ပတသးပ့ၤနီၣ်, တဲဒၣ်ပှၤတဂၤ လဲၤဝဲဒၣ်လၢပှၢ်ပူၤလီၤထံၣ်ဝဲဒၣ် ပဒဲတဒု မံဘၣ်အသးလၢသပီၣ်ဆဲကျါန့ၣ်, အဝဲဒၣ် ထံၣ်ဝဲဘျီသးခု, မ့ၢ်ဖီၣ်ဝဲန့ၣ်ဝံၤလံ, ဘၣ်ဆၣ်အဝဲဒၣ်တချုးဖီၣ်ဝဲဒၣ်ပဒဲအံၤဒီး ဆိကမိၣ်ဝဲဒၣ် အဝဲဒၣ်ဆိကမိၣ် ပဒဲတဒုအံၤ ယမ့ၢ်က့ၤဖီၣ်အီၤ, ဒီးယကက့ၤဘုၣ်အီၤ, ပဒဲန့ၣ်မံဒၣ်တၢ်လီၤ. အဝဲတၢ်ဆိကမိၣ်န့ၣ်ဖီၣ်ဝဲဝံၤလံ, ဒီးယကက့ၤဘုၣ်အီၤအဖိကပှၢ်ဒီး အဖိကပှၢ်ဒီးတကးဒံးဘၣ်န့ၣ် ပဒဲသ့ၣ်တဖၣ်ကအါထီၣ်အါထီၣ်အါထီၣ်, ဒီးယကဘုၣ် ပဒဲစံးပှၤယဘျ့ စံးပှၤဖျ့, ယကဆါဝံၤဘျီန့ၣ် ယကပှ့ၤနွါတဒု, ပဒဲအိၣ်ဒံးဒၣ်တၢ် အဝဲအိၣ်ဒၣ်တၢ်, ဆိကမိၣ်ပသ့ဝဲဒၣ်လၢန့ၣ် ပှ့ၤနွါချံလံ, ပှ့ၤနွါတဒုဘျီတကးဒံးဘၣ်, တဲဝဲဒၣ် လၢခံဘျီန့ၣ် ယကဘုၣ်နွါ, လီၤဆီဒၣ်တၢ်ယကဘုၣ်နွါ, ဒီးအဝဲဒၣ်ဆိကမိၣ်ဝဲဒၣ်ဘျီန့ၣ် ဖဲန့ၣ်တၢ်ဖံးတၢ်မၤအဆံးကပျ့ၤဒီးတစဲးဖိ, ဒီးယကဟံးယမါ အပဒဲအိၣ်ဒံးဒၣ်လၢဆိဘိပူၤလီၤ. ယကဟံးယမါ, ဒီးတကးဒံးဘၣ် ယကအိၣ်ဒီးယဖိ, လၢအတၢ်ဆိကမိၣ်ပူၤန့ၣ် အမါန့ၣ် ကလဲၤဆံးဝဲဒၣ်နွါနံၣ်ထံ, ကလဲၤဆံးဝဲဒၣ်နွါနံၣ်ထံဘျီန့ၣ် ဖဲန့ၣ် အဝဲဃါဝဲဒၣ်အမါ, ဟဲ, နမ့ၢ်လဲၤဆံးယနွါနံၣ်ထံဒီးယနွါမိၢ်ကဃဲၤသၢ, တဲဝဲဖးဒိၣ်ပဒဲနၢ်ဟူပဒဲဆံး, ဒီးအဝဲဒၣ်တၢ်ဆိကမိၣ်န့ၣ် အိၣ်ဒၣ်လၢတၢ်ဆိကမိၣ်လီၤ. အဃိ တၢ်ဂ့ၢ်ခိၣ်တီန့ၣ် နွါဖိကဃဲၤ, တဘျီဘျီန့ၣ် ပဝဲသ့ၣ်တဖၣ် ပတမၤဒံးတၢ်နီတမံၤ, ဘၣ်ဆၣ်ပဆိကမိၣ်ဆိကမိၣ်တၢ်ဒီးမၤ လဲၤတလၢကွံာ်အခၢၣ်တုၤဒၣ်လဲာ် တၢ်လၢပသးမၤသ့ၣ်တဖၣ်ဒၣ်လဲာ် ကဲထီၣ်တၢ်ကီတၢ်ခဲန့ၣ်လီၤ. အဃိန့ၣ် တနံၤအံၤကစၢ်အကလုၢ်ကထါဒ်ရှဲ, ကစၢ်ယွၤအကလုၢ်ကထါဒ်တဲာ် လီၤတံၢ်လီၤဆဲးလီၤ. တဲဝဲဒၣ်ဒ်လဲၣ်, နကခီဂာ်ထံဧါ, ယအိၣ်ဒီးနၤ, နကခီဂာ်မ့ၣ်အူဧါ, ယအိၣ်ဒီးနၤ, မ့ၣ်အူတကိၢ်ဃံၢ်ကိၢ်ဃၢၤဘၣ်နၤဘၣ်, ဒီးမ့ၢ်လၢ်တဘၣ်နၤတၢ်နီတမံၤဘၣ်. အဃိတနံၤအံၤန့ၣ် ပဝဲလၢမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်, လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အဃိ, လၢတၢ်ဆီၣ်သနံးသ့ၣ်တဖၣ်အဃိန့ၣ်, တၢ်ဆိကမိၣ်လၢတမၤထီၣ်မၤထီ, လၢအမၤပျံၤမၤဖုးပှၤသ့ၣ်တဖၣ်အံၤ ပကပာ်တီၢ်ကွံာ် ဒီးတနံၤအံၤတၢ်လၢပကဘၣ်အိၣ်မူက့ၤန့ၣ်မ့ၢ်ဒၣ်ကစၢ်ယွၤအကလုၢ်လီၤ. ပကမူက့ၤလၢကစၢ်ယွၤအကလုၢ်, အဂ့ၢ်ဒ်လဲၣ် ကစၢ်ယွၤအကလုၢ် မ့ၢ်တၢ်လၢအၢၣ်လီၤတၢ်ဒီးပှၤ, ယကအိၣ်ဒီးနၤလီၤ. အအံၤပကထံၣ်ဘၣ် ယၡါယၤ 43 အဆၢဖိ 2 န့ၣ်လီၤ. အဃိတနံၤအံၤတၢ်အိၣ်သးဒ်လဲၣ်ဂ့ၤ ကစၢ်ယွၤဒုး အဝဲဒၣ်အၢၣ်လီၤတၢ်ဒီးပှၤလၢ ယကအိၣ်ဒီးနၤလီၤ. အဃိလၢတၢ်ဂ့ၢ်ဖးဒိၣ်အံၤအဖီလာ်န့ၣ် ပအဲၣ်ဒိးမၤလိဝဲဒၣ်တၢ်ဂ့ၢ်ဖိခံထံၣ် လၢပကဟံးန့ၢ်သကိးနီၢ်သးအတၢ်ဂံၢ်တၢ်ဘါ လၢပကလဲၤသကိးတၢ်ဒ်ကစၢ်ယွၤအကလုၢ်ကထါအသိးန့ၣ်, တနံၤအံၤတၢ်ဂ့ၢ်တၢတထံၣ်န့ၣ် မုၢ်ဆ့ၣ်မုၢ်ဂီၤ တၢ်စံးတၢ်ကတိၤ ပာ်သူၣ်ပာ်သးတက့ၢ်. မုၢ်ဆ့ၣ်မုၢ်ဂီၤ တၢ်စံးတၢ်ကတိၤ ပာ်သူၣ်ပာ်သးတက့ၢ်. ပမ့ၢ်ကွၢ်ဒၣ်ဖဲယံးရမံယၤအဆၢဒိၣ် 1 အဆၢဖိ 4 ဒီးတုၤလၢ 10 ဖဲန့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်မနုၤလၢ မၤအသးဖဲန့ၣ် ပကထံၣ်ဘၣ်ဒၣ် ယွၤအကလုၢ်ကထါစံးဝဲဒၣ်ဒ်လဲၣ်, ယသ့ၣ်ညါနၤဒီးနတချုးဟဲထီၣ်ဒံးဘၣ်လၢပှၤဒၢလီၢ်အပူၤ တဘၣ်သုတဲလၢနဟဲအိၣ်မူလၢဟီၣ်ခိၣ်တဘ့ၣ်ဒီး နကဲထီၣ်တၢ်လၢမုၢ်တနံၤညါအံၤဒံးတဂ့ၤ. ကစၢ်ယွၤသ့ၣ်ညါနၤလၢနမ့ၢ်တၢ်တလိၣ်အဆၢကတီၢ်, ဒီးကစၢ်ယွၤအိၣ်ဒီးတၢ်တိာ်လၢဒၢလီၢ်ပူၤလံၤလံၤန့ၣ်လီၤ. အအံၤ မ့ၢ်ဝဲဒၣ်ကစၢ်ယွၤအဖိမုၣ်ဖိခွါ နၤဒီးယၤသ့ၣ်တဖၣ် ကစၢ်ယွၤအတၢ်အၢၣ်လီၤန့ၣ်လီၤ. ပသးဆံးအလီၢ်တအိၣ်ဘၣ်, ပှၤတ့ပှၤမ့ၢ်ကစၢ်ယွၤန့ၣ်လီၤ. ပကကွၢ်လၢလံာ်စီဆှံပူၤဖဲလံာ်လူၤကၣ်အပူၤန့ၣ် ပကထံၣ်ဘၣ်ဒၣ်ပှၤမံၤဝဲဒၣ် ပှၤလုၢ်တၢ်အဒိၣ်လၢအမံၤဝဲဒၣ် စီၤစဃၤရံအိၣ်ဝဲဒၣ်တဂၤ, ပကထံၣ်ဘၣ်ဖဲလူၤကၣ် 1 ဖဲန့ၣ်, အဝဲဒၣ်လုၢ်တၢ်လၢပှၤဂီၢ်မုၢ်အဂီၢ်, လုၢ်တၢ်လုၢ်ကိးမုၢ်နံၤဒဲးလီၤ. မ့ၢ်ပှၤလုၢ်တၢ်အဒိၣ်, ဘၣ်ဆၣ်အဝဲဒၣ်တနာ်ကစၢ်ယွၤအကလုၢ်ဘၣ်. တနံၤအံၤပဘါထုကဖၣ်လၢဘါထုကဖၣ်ဘၣ်ဆၣ် ပှၤလၢအတနာ်တၢ်ထုကဖၣ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, တၢ်လၢပအဲၣ်ဒိးဒုးသ့ၣ်နီၣ်လီၤပသးန့ၣ်, တနံၤညါအံၤ ပှၤလၢအအိၣ်တမုာ်သ့ၣ်တဖၣ်, ပှၤလၢအခိၣ်သၣ်ဃံဆါ, ပှၤလၢအဘၣ်ဆူးဘၣ်ဆါ, မ့ၢ်အိၣ်ကသံၣ်, အိၣ်တခွးဝံၤတခွး, နာ်ဝဲဒၣ်လၢတနံၤညါအံၤ ကသံၣ်တခါအံၤအဃိဒီး အဝဲသ့ၣ်အိၣ်ဆူၣ်အိၣ်ချ့ထီၣ်လီၤန့ၣ်, တနံၤညါအံၤ ပာ်သူၣ်ပာ်သးစ့ၢ်ကီး လၢကစၢ်ယွၤအတၢ်အၢၣ်လီၤ လၢအစံးဝဲဒၣ် ပှၤလၢအနာ်တၢ်သ့ၣ်တဖၣ်အဂီၢ်, နတၢ်နာ်အုၣ်က့ၤခီၣ်က့ၤနၤလံဒုး တဘၣ်သးပ့ၤနီၣ်တဂ့ၤ. တနံၤညါအံၤပဝဲသ့ၣ်တဖၣ် အါတက့ၢ်ကသံၣ်သရၣ်အကလုၢ်အီၤပမူထွဲ ပှၤကညီအတၢ်ကတိၤန့ၣ် ပမၤထွဲ, မ့မ့ၢ်ကစၢ်ယွၤအတၢ်အၢၣ်လီၤန့ၣ် ဖျါဝဲဒၣ်လၢ ပနာ်အီၤတဘူၣ်မျးကယၤပှဲၤပှဲၤဒံးဘၣ်. ကစၢ်ယွၤမၤတၢ်တၢ်ဒီးပှၤလၢအနာ်အီၤမျးကယၤပှဲၤပှဲၤလီၤ. စီၤယၤအ့ရူးအဖိမုၣ် ပှၤဟဲတဲအီၤ, ကစၢ်ဧၢ, သံလံ အိၣ်ဒၣ်အဝဲဒၣ်ကဘၣ်က့ၤသၢ, ဘၣ်ဆၣ်ကစၢ်ယွၤတဲဒၣ်, ပကထံၣ်ဘၣ်ဒၣ် အိၣ်ဒီးတၢ်နာ်တက့ၢ်, နဖိမုၣ်တသံဘၣ်. ဒီးလီၢ်ကမၢကမၣ်လဲၤတုၤဝဲဒၣ်လၢဟံၣ်န့ၣ် ပှၤဟီၣ်လၢာ်လံ. ဖဲန့ၣ်ကစၢ်တကိးလၢပှၤကိးဂၤဒဲးဘၣ်, အကိးဒၣ်အပျဲၢ်သၢဂၤဒီးမိၢ်ပၢ်ခံဂၤလီၤ. ဘၣ်မနုၤလဲၣ်ဆို ပှၤအဂၤ ကဲထီၣ်ပှၤလၢအတၢ်နာ်ကဒံကဒါအဃိန့ၣ် ကစၢ်ခရံာ်မ့ၢ်ဘါထုကဖၣ် ကဲထီၣ်တၢ်တံာ်တာ်သ့. အဃိတနံၤအံၤကစၢ်ယွၤမၤတၢ်တၢ် ဒီးပှၤလၢအနာ်အီၤန့ၣ်လီၤ. အဃိတနံၤအံၤနနာ် ဒ်နနာ်အသိးကစၢ်ယွၤကမၤလီၤ. ဖဲပကထံၣ်ဘၣ်စီၤစဃၤရံန့ၣ် ကလူးဟဲတဲဝဲဒၣ်အမါ လၢနကဆံးစၢ်နဖိခွါ, နဘၣ်ယုၢ်မံၤလၢစီၤယိၤဟၣ်လီၤ. အမါန့ၣ်တမ့ၢ်ပှၤလုၢ်တၢ်အဒိၣ်ဘၣ်, မ့ၢ်ဒၣ်ပှၤလုၢ်တၢ်အဒိၣ်အမါလီၤ. ဟဲက့ၤတဲဝဲဒၣ် အဝၤန့ၣ် အဝၤတဲ နၤဒီးယၤပသးပှၢ်လၢာ်လံ, ကဲထီၣ်ကသ့လၢ 80 ဘျဲၣ်လံန့ၣ်, ကဲထီၣ်ကသ့လၢအတွံၢ်ကတၢၢ်ထံကတၢၢ်လံန့ၣ်, ဖဲန့ၣ်ပကထံၣ်ဘၣ်ဒၣ် ကလူးလၢအဟဲကတိၤတၢ်ဒီးအမါန့ၣ် အဝဲဒၣ်ကွဲကဒီးတဘျီဟဲကဒီးလီၤ. ပကထံၣ်ဘၣ်ဒၣ်ဖဲန့ၣ် ဒ်သိးယကသ့ၣ်ညါတၢ်မၤအသးအံၤအဂီၢ်န့ၣ် နတၢ်နဲၣ်ပှၤဘျီ ကလုာ်ဟဲကဒီးလီၤ. ဖဲန့ၣ်ကလုာ်တဲအီၤဒ်လဲၣ်, ကလုာ်တဲအီၤ, စီၤစကၤရံစံးဘၣ်ကလုာ်န့ၣ်, တၢ်အံၤမ့ၢ်ယကသ့ၣ်ညါဒ်လဲၣ်. အဂ့ၢ်ဒ်အံၤ, ယဲဒၣ်ယမ့ၢ်ပှၤသးပှၢ်ဒီးယမါန့ၢ်အသးပှၢ်တဃဲး, သးပှၢ်မးတမ့ၢ်ယိယိ သးပှၢ်တဃဲး, ခီပညီန့ၣ် အသးပှၢ်မးပှၢ်မနုၤလဲၣ်. ဒီးကလုာ်န့ၣ်ကတိၤဆၢတၢ်ဒီးစံးဒီး, ယဲဒၣ်အံၤယမ့ၢ်ကၤဘြံၤလး, ပှၤဆှၢတၢ်ကစီၣ်, ပှၤစိာ်ယွၤအကလုာ်, လၢအဆၢထၢၣ်လၢယွၤအမဲာ်ညါ, ယအိၣ်လၢကစၢ်ယွၤအမဲာ်ညါ, ကစၢ်ယွၤတဲယၤအဃိ ယဟဲတဲနၤလၢနကဆံးစၢ်နဖိခွါလီၤ. ဖဲန့ၣ်ပကထံၣ်ဘၣ်ဝဲဒၣ် ဒီးတၢ်မၢယဟဲကတိၤတၢ်ဒီးနၤ, ဒီးစံးဘၣ်တဲဘၣ်နၤလၢ တၢ်သးခုအကစီၣ်အံၤလီၤ. တၢ်သးခုအကစီၣ်, ဘၣ်ဆၣ်နတနာ်နသးတခုဘၣ်. ယဲဒ်ယမၤန့ၢ်တၢ်ဂံၢ်တၢ်ဘါအကံကဲးလီၤ, မ့ၢ်သုမၤန့ၢ်တၢ်တမၤန့ၢ်, ယဲယဖးလီၤ, ယဂံၢ်ယဘါပထီၣ်ညါဟူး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 . တနံၤညါအံၤ, တၢ်သးခုကစီၣ်လၢကစၢ်ယွၤအကလုၢ်ဟဲစိာ်ဝဲန့ၣ် နတနာ်နသးခုဘၣ်. နတတူၢ်လိာ်နသးတခုဘၣ်. အဝဲမ့ၢ်ပှၤလုၢ်တၢ်အဒိၣ်လီၤ, တမ့ၢ်ပှၤပတီၢ်မုၢ်ဘၣ်, မ့ၢ်ပှၤလၢလုၢ်န့ၢ်ပှၤဂီၢ်မုၢ်သ့ၣ်တဖၣ်အဃိ မ့ၢ်ပှၤဂီၢ်မုၢ်ဒီးဘၣ်ဆိၣ်ဂ့ၤကစီဒီအလိၤ, မးတနာ်ဝဲန့ၣ်, မ့ၢ်ပှၤလုၢ်တၢ်အဒိၣ်လီၤ. အဃိန့ၣ်တဲဒၣ်ဒ်အံၤ, ကလုၢ်နာ်က့ ဘၣ်မၤတၢ်တခါခါလၢအဖျါဝဲဒၣ်လီၤတံၢ်လီၤဆဲးလီၤ. ဒီးကွၢ်ကွၢ်, မ့ၢ်နတနာ်ဘၣ်ယကလုၢ်လၢအကလၢထီၣ်ပှဲၤထီၣ်ဖဲအကတီၢ်န့ၣ်ဒီး, ကစၢ်ယွၤအကလုၢ်ဒုးပျး, တၢ်ယွၤအကလုၢ်န့ၣ်တဲလဲၣ်, နတနာ်နာ်က့ကကဲထီၣ်လီၤ. နနာ်နာ်က့ကကဲထီၣ်လီၤ. ဘၣ်မနုၤလဲၣ်, ကစၢ်ယွၤအကလုၢ် ဖဲပကထံၣ်ဘၣ်ဒၣ်တဲလဲၣ်, လၢအတချုးမၤဒံးဘၣ်အသးဒီး နကတိၤတၢ်တသ့ဘၣ်, ဒီးနကဘၣ်အိၣ်တအုၣ်လီၤ. မးနတနာ်န့ၣ် အဝဲဒၣ်ခါတဲ အ့ ကစၢ်ယွၤအကလုၢ်တဟါဟဲဒံးကွၢ်, နာ်က့ပသးပှၢ်လံ တခါအံၤကဲထီၣ်တသ့ပျၢ်လဲၣ်. တနံၤညါအံၤကဘၣ်မ့ၢ်ဒၣ်ပှၤလၢ ကစၢ်ယွၤတဲပှၤဒ်အံၤ, ပအိၣ်ဒီးအဖိလၢအဟ့ၣ်ပှၤလီၤ. ကဘၣ်တဲဝဲဒၣ်ဒ်န့ၣ်န့ၣ် အဝဲဒၣ်ဖျါဝဲဒၣ်လၢအသဘီတဒုၣ် လၢကစၢ်ယွၤအတၢ်ကတိၤတခါအံၤဘျီန့ၣ် ကစၢ်တဲ အ့ နတနာ်, နမ့ၢ်တနာ်နာ်က့ ကစၢ်ယွၤဒ်ကမၤတၢ်လီၤ. ဘၣ်ဆၣ်မ့ၢ်လၢနတနာ်အဃိန့ၣ် လၢနဃိယွၤအလၤကပီၤကဆံးလီၤစှၤလီၤတဖျ့ၣ် စးထီၣ်မုၢ်တနံၤဆူညါ နကတိၤတၢ်တသ့လၢၤ အဃိတနံၤအံၤတၢ်ကတိၤတနီၤ ကစၢ်ယွၤကးဃာ်အသ့ၣ်လီၤ. ဝံယံးရမံယၤတဲဒၣ် ယသးစၢ်ဒ်ယမ့ၢ်ဖိသၣ်လီၤ. ယမၤတသ့ဘၣ်, တဲလၢနမၤတသ့န့ၣ် မတၤတ့နထးခိၣ်လဲၣ်. ဝံယံးရမံယၤကစၢ်ယွၤတဲအီၤဒ်န့ၣ်လီၤ. ယဃုထၢနၤလၢမိၢ်ဒၢလီၢ်ပူၤလံၤလံၤလီၤ. အဃိပကွၢ်ဝ့ၢ်ယရံၤဃိ လၢအဝ့ၢ်ခိၣ်ဒုကျၢၤဒိၣ်မး လၢပှၤအံၣ်စရ့လးဖိသ့ၣ်တဖၣ်ပျံၤအီၤန့ၣ် ကစၢ်ယွၤကဟ့ၣ်လီၤဝဲဒၣ်ပှၤအံၣ်စရ့လးဖိလီၤ. ပထံၣ်ဘၣ်ဒၣ်ကစၢ်ယွၤဘၣ်ပာ်လီၤဒၣ်တၢ်ကတိၤလီၤ တဲတဂ့ၤ. တနံၤညါအံၤတၢ်ဂ့ၢ်တနီၤနီၤ ပတတဲန့ၢ်ကပိာ်ဂ့ၤကွၢ်. ပဝဲတဘျီဘျီန့ၣ် ပဂဲၤဆၢထၢၣ် တၢ်ကတိၤလၢကဘၣ်သိၣ်ထီၣ်တၢ်ကဲထီၣ်လိၣ်ထီၣ်တၢ်န့ၣ် မ့ၢ်ဟဲသိၣ်ဝဲဒၣ်ထဲတၢ်ကအုကစွါ ဘၣ်ကန့ၢ်ဧါ, ကကဲထီၣ်ကစီဒီ တညီဖျၢၣ်လဲၣ်. တၢ်သ့ၣ်တဖၣ်အိၣ်ဒၣ်နဆိကမိၣ်လီၤ ကစၢ်ယွၤတတဲနၤဘၣ်. ကစၢ်ယွၤတဲဝဲဒၣ်ဒ်လဲၣ်, ဖဲမ့ၢ်ကွၢ်ဒၣ် ဝ့ၢ်ယရံၤဃိခိၣ်ဒူန့ၣ်, ဝ့ၢ်ယရံၤဃိမ့ၢ်ကွၢ်ဒၣ်အိၣ်ဒၣ် 6 အ့ကးန့ၣ်, ဝ့ၢ်ခိၣ်ဒူန့ၣ်, တနံၤလဲၤသရံၣ်တဂီၤ ယကဟ့ၣ်လီၤသု. မ့ၢ်ကွၢ်ဝဲဒၣ်န့ၣ် ဝ့ၢ်ယရံၤဃိခိၣ်ဒူန့ၣ် တီၢ်ဝဲဒၣ်ဒီးအိၣ်ဝဲဒၣ်အပတီၢ်တဖၣ်န့ၣ်, တဲဝဲဒၣ်ဝ့ၢ်ယရံၤဃိခိၣ်ဒူအကျဲန့ၣ် လ့ၣ်ခးသၢခိၣ် သၢခိၣ်န့ၣ်မး လဲၤသ့စိၤတီၢ်ဖးဒိၣ်ကံန့ၣ် တီၢ်ဝဲတုၤဒၣ်လဲာ်လၢပှၤအံၣ်စရ့လးဖိဆိကမိၣ်လီၤဘီၣ်တသ့ဘၣ်. ဘၣ်ဆၣ်ကစၢ်ယွၤသးကဟ့ၣ်လီၤန့ၣ်, ကစၢ်ယွၤမ့ၢ်ဟ့ၣ်အဝဲသ့ၣ်တၢ်ကတိၤကိးထံၣ်ဒဲးန့ၣ် ဘၣ်သ့ၣ်သ့ၣ် ပှၤဂီၢ်မုၢ်အသးလီၤဘှါသ့ကွၢ်. ပှၤဂီၢ်မုၢ်အသးလီၤဘှါသ့. အဃိန့ၣ်ကစၢ်တဲန့ၣ်, တဲဒၣ်စီၤယိၤၡူဒီးပှၤမုၢ်သး လဲၤ, လဲၤဒ်ယတဲသုအသိး လဲၤသရံးအီၤတနံၤတဂီၤ. ဘၣ်သ့ၣ်သ့ၣ်ကမ့ၢ်တၢ်လီၤနံၤ, ဘၣ်သ့ၣ်သ့ၣ်ကမ့ၢ်ဒၣ် တၢ်ကဲထီၣ်လိၣ်ထီၣ်တသ့လၢပှၤဂီၢ်မုၢ်, ဘၣ်ဆၣ်တၢ်လၢယတဲ တဲနီတဂၤတဂ့ၤ. မ့ၢ်တၢ်တခါအံၤပလီၤဘှံးလံမး, စီၤယိၤၡူ ဆှီန့ၢ်ပှၤတသီ တဲတဂ့ၤ. တဘၣ်တဲနီတခါတဂ့ၤ. ဘၣ်ဃးဒီးတၢ်ကုကစွါ, ဘၣ်ဃးတၢ်ပာ်ဒ့ၣ်ပာ်ကမၣ်, ဘၣ်ဃးဒီးပာ်ဒ့ၣ်ပာ်ကမၣ်လိာ်သး, ဘၣ်ဃးဒီးတနံၤအံၤကဲထီၣ်တသ့ဘၣ်, ကဲထီၣ်တသ့ဘၣ်, တဲတဂ့ၤ. လဲၤတနံၤတဂီၤ. ဘၣ်ဆၣ်နွံသီနံၤဒ်နွံဂီၤ ကစၢ်ယွၤအဲၣ်ဒိးမၤဝဲဒၣ် တၢ်လၢမဲာ်ညါစိၤဆၢကတီၢ်န့ၣ် ပှၤလၢကဒုးဝဲဒၣ်ဝ့ၢ်တဝ့ၢ်န့ၣ် အစှၤကတၢၢ် 3 နံၣ်န့ၣ် ဘၣ်ကဝီၤဃာ်ဝဲ, ဘၣ်မၤဝဲ 3 နံၣ်မးဝ့ၢ်အခိၣ်ဒူန့ၣ် အဝဲသ့ၣ် မၤဝဲဒုးလၢန့ၣ် ပှၤထံဖိကီၢ်ဖိအဂံၢ်ဘါစးလီၤမး အဝဲသ့ၣ်နုာ်ဒီးဝဲဒီးန့ၣ်လီၤ. ဘၣ်ဆၣ်ကစၢ်ယွၤမၤန့ၢ်နၤတလိၣ် 3 နံၣ်ဘၣ်န့ၣ်, ထဲတနွံ ထဲနသရံးဒၣ်ဝ့ၢ်ခိၣ် 13 ဂီၤ, ပကထံၣ်ဘၣ်တၢ်မ့ၢ် ဝ့ၢ်ယရံၣ်ဃိခိၣ်ဒုတကျၢၤလၢၤဘၣ်, ခီဖျိနဒိကနၣ်ကစၢ်ကလုၢ်ကထါလီၤ. ဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ်က့ၤ research ကွၢ်ဝဲဒၣ် ဝ့ၢ်ယရံၣ်ဃိခိၣ်ဒုန့ၣ် တလီၤပှီၢ်လၢပှၤဆီၣ်အဃိဘၣ်. တၢ်လၢပှၤမံသးဒုးဝ့ၢ်ခိၣ်ဒု ပှၤဆီၣ်လီၤပှီၢ်ဒုး, ဝ့ၢ်ယရံၣ်ဃိခိၣ်ဒုန့ၣ်လီၤပှီၢ်ပလဲၤလၢ်ဒံး, ကစၢ်ယွၤမၤတၢ်န့ၣ်လီၤ. အဃိန့ၣ် တနံၤအံၤပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ဘၣ်ကမ့ၢ်ဧါ, ဘၣ်ကဘျါက့ၤလၢာ်ဧါ, တနံၤညါအံၤ နဂဲၤဆၢထၢၣ်လၢ standing on the promise, ဂဲၤဆၢထၢၣ်လၢကစၢ်ယွၤကလုၢ်, တၢ်လၢတကဲထီၣ်လိၣ်ထီၣ်တၢ်, တၢ်ဆိကမိၣ်သ့ၣ်တဖၣ်လၢကဲထီၣ် ဘၣ်ကကဲထီၣ် တညီပျၢ်လဲၣ် တဂ့ၤပျၢ်လဲၣ်, ကဟးဂီၤလၢအသး, တၢ်သ့ၣ်တဖၣ်အံၤခဲလၢာ်န့ၣ် တနံၤအံၤ တမ့ၢ်တၢ်လၢအကမၤထီၣ်မၤထီနၤ အပာ်တ့ၢ်ကွံာ်နတၢ်ဆိကမိၣ်သ့ၣ်တဖၣ်အံၤခဲလၢာ်, တနံၤညါအံၤစးထီၣ်က့ၤ လၢတၢ်အိၣ်မူလၢကစၢ်ယွၤအကလုၢ်နၤဧၢ ပဘၣ်စးထီၣ်က့ၤလၢကစၢ်ယွၤအကလုၢ်လီၤ. အဂ့ၢ်ဒ်လဲၣ်, တနံၤဒီးတနံၤန့ၣ် ကစၢ်ယွၤတ့လီၤလီၤ. This is the day that the Lord has made. We will rejoice. ပဘၣ်သးခု, ဘၣ်ဆၣ်တနံၤအံၤခီဖျိလၢပတၢ်ဆိကမိၣ်, ခီဖျိလၢပတၢ်မၤတံာ်တာ်လီၤပသးအဃိန့ၣ် ပသးခုတက့ၢ်. တၢ်အရ့ဒိၣ်ကတၢၢ်တနံၤအံၤ ပာ်ကတီၢ်ကွံာ် တၢ်လၢတမၤထီၣ်မၤထီတၢ်, အဃိပကီၢ်န့ၣ် ရတဲတၢ်ဂ့ၢ်ဖိတခါမ့ၢ်န့ၣ်, သရၣ်သးတခွါမုၣ်တဂၤန့ၣ် အဝဲဒၣ်ဆိကမိၣ်တၢ် ကၢ်မၤကၢ်, အဝဲလဲၤပှ့ၤနိဝါ, ဖဲန့ၣ်အခါဘၣ်လဲၤပှ့ၤလၢပဲနွဲၣ်ကိၣ်, အဝဲသ့ၣ်လဲၤပှ့ၤ, ဒီးဟဲက့ၤကါဒိၣ်ဘျီန့ၣ်, ဟးကီ 8 နၣ်ရံၣ်ဒီးအဝၤတဲက့ၤ 9 နၣ်အဝၤတဲက့ၤဘျီ အဝဲလဲၤဃ့ၢ်လၢတခွါမုၣ်တဲ ယဝၤသံလံ, သံတၢ်မၤပှၤစဲးသံလၢ ဒီးဒီးသံလၢကျဲကပၤ, အံၤအံၤ နတၢ်ခါလီၤတံၢ်နၤလဲၣ်ခွါမုၣ် နလဲၤကွၢ်နၤ ယဆိကမိၣ်ကွၢ်, အံၤ တၢ်နဆိကမိၣ်ကွၢ်လီၤ. အဃိန့ၣ်တနံၤညါအံၤ တဘၣ်ဆိကမိၣ်တၢ် လၢတကဲထီၣ်လိၣ်ထီၣ်တၢ်တဂ့ၤ, မ့မ့ၢ်တနံၤညါအံၤ စးထီၣ်လၢ တၢ်လၢကစၢ်ယွၤလၢကဒုးကဲထီၣ်တၢ်ခဲလၢာ် လၢတနံၤညါအံၤပှၤလၢအနာ်အီၤအဂီၢ်န့ၣ်လီၤ. တၢ်ဂ့ၢ်ခံထံၣ်တထံၣ် ဒီးအကတၢၢ်တထံၣ်န့ၣ် မ့ၢ်ဒၣ် အၢၣ်လီၤမူထွဲ ယွၤအတၢ်ကတိၤလီၤ. အၢၣ်လီၤမူထွဲ ယွၤအတၢ်ကတိၤ. ပမ့ၢ်ကွၢ်ဝဲဒၣ် လံာ်ဧ့ၤဘြံၤအဆၢဒိၣ် 6 အဆၢဖိ 18, လံာ်စီဆှံသိၣ်လိပဝဲသ့ၣ်တဖၣ်ဒ်လဲၣ်, ကစၢ်ယွၤတမၤကဒံကဒါအတၢ်အၢၣ်လီၤနီတဘျီလၢပှၤလၢအသန့ၤသးလၢအီၤ, ဒီးပှၤလၢအအိၣ်လၢအမဲာ်ညါနီတဘျီဘၣ်. အအံၤမ့ၢ်ဝဲဒၣ် လံာ်ဧ့ၤဘြံၤ 6 အဆၢဖိ 18 သိၣ်လိပဝဲသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်ဖဲန့ၣ် ပကထံၣ်ဘၣ်လီၤတံၢ်လီၤဆဲး, မ့ၢ်တၢ်ကျၢၤ မ့ၢ်တၢ်ဂၢၢ်တၢ်ကျၢၤလၢယွၤကတိၤတၢ်, ယွၤကတိၤကဘျံးကဘျၣ်တသ့ဘၣ်. ယွၤကတိၤကဘျံးကဘျၣ်တသ့ဘၣ်. တနံၤညါအံၤပဝဲပှၤကညီဒုး ကိးမုၢ်နံၤဒီး ကတိၤ မ့ၢ်တလီအီၤဘၣ်တဘျီ, မ့ၢ်တကတိၤကဘျံးကဘျၣ်တဘျီန့ၣ် အဆင်တပြေဘၣ်. အစှၤကတၢၢ်ဒ်ပတဲတၢ်အီၤ, အဃိယတဲန့ၣ်သ့ၣ်နီၣ်လၢ ပှၤတဂၤ အဝဲအတၢ်အဲၣ်တီမံၤလၢကညီ, တၢ်အဲၣ်တီမံၤလၢကညီ, ဒီးဟါခီသးကလဲၤအိၣ်သကိးလၢဟါခီလီၤန့ၣ် တၢ်အဖၠါစိးဝဲ လဲၤကိးဒၣ်ညီ ညီ, ဒီးနလဲၤဟါခီနလဲၤကိးပိာ်တ့ၢ်ဘၣ်ဘူၣ်, အိၣ်လၢကရၢၢ်ကပၤလဲၤကိးညီ, ဘျီတၢ်တကိးဆၢလီၤမၤဒိၣ်ဒီးညီ, ယံာ်တဘျီအဝဲဒၣ်မၤလီၤဝဲကလုၢ်တၢ်တသီၣ်ညီ တၢ်သီၣ်ညီ, ညီဘျီ, လၢန့ၣ်တဂၤ တဟဲထီၣ်ဖဲန့ၣ် ဟဲထီၣ်လၢအဖိဒိၣ်ခွါတဂၤ ဟဲထီၣ်လၢအဖိဒိၣ်ခွါ တဲဒ်နဟဲဃုန့ၣ်, အကစၢ်မံသးတဲဒၣ် ယဟဲဃုဝဲဒၣ်နမုၢ်ဂၤဒီး အဆင်တပြေတဲ, အိ အတံၤသးမံညီတဒုန့ၣ်, ထူၣ်ဖျဲးအဃိသတးန့ၣ် မ့ၢ်ဟဲဘၣ်ဖံးအဃိသတးန့ၣ် တၢ်ကိးညီညီအီၤ, ညီန့ၣ်ကဲထီၣ်ညီညီနီၤ ဆိသး, တနံၤညါအံၤ ပဝဲသ့ၣ်တဖၣ် မ့မ့ၢ်လၢတၢ်ကတိၤ ဒ်ပဝဲသ့ၣ်တဖၣ် ပလီလီတၢ်မၤမၤဒ်သိးအဆင်ကပြေလီၤ. လဲၤတၢ်လၢကျဲလီၤ အဆင်ပြေမး, ဘၣ်ဆၣ်တနံၤညါအံၤ ကစၢ်ယွၤန့ၣ် မ့ၢ်ပှၤတဂၤလၢ အဝဲဒၣ် တဲဝဲဒၣ် မ့ၢ်ကစၢ်ယွၤလၢ တမၤကဒံကဒါအတၢ်ကတိၤ ဒီးတလီတၢ်နီတဘျီဘၣ်န့ၣ်လီၤ. အဃိန့ၣ် တနံၤညါအံၤ အံၣ်စရ့လး 12 ဒူၣ်, ပမ့ၢ်ကွၢ်ဝဲဒၣ်ဖဲလွံၢ်မိၤၡ့ 13, တၢ်ဂ့ၢ်တခါအိၣ်လၢလံာ်စီဆှံ ဘၣ်ဆၣ်မတၤဘၣ်တဟီလၢအဂ့ၢ်, မတၤဘၣ်တတဲလၢအဂ့ၢ်, အမံဒၣ်လဲာ်ပတနၢ်ဟူဘူးဘၣ်. ဘၣ်ဆၣ်အိၣ်လၢလံာ်စီဆှံပူၤ, ပမ့ၢ်ကွၢ်ဝဲဒၣ် ပှၤ 12 ဒူၣ် လၢအမ့ၢ်ဒၣ် စီၤၡမူၣ်, ပတနၢ်ဟူဘူးဘၣ်န့ၣ် မတၤမးလဲၤတဟီအဂ့ၢ်ဘၣ်. ပကကွၢ်ဒီးစီၤၡၤဖး, မတၤမးတဟီအဂ့ၢ်ဘၣ်. အဝဲသ့ၣ်တဖၣ် အိၣ်ဒၣ်လၢပှၤလဲၤကွၢ်တၢ် 12 ဂၤအကျါလီၤ. ဖဲလွံၢ်မိၤၡ့ 13 န့ၣ်, ဘၣ်ဆၣ်ပှၤသ့ၣ်တဖၣ်အံၤ လဲၤကွၢ်ဝ့ၢ်, လဲၤကွၢ်ဒၣ်ကီၢ်ကနၤ, ကီၢ်တၢ်စံးပာ် လၢအမ့ၢ်ဒၣ်ကစၢ်ယွၤမၢ စီၤမိၤၡ့ဃုထၢဒီးလဲၤကွၢ်န့ၣ်, ပှၤသ့ၣ်တဖၣ်အံၤအမံၤတဖျါ, အဂ့ၢ်ဒ်လဲၣ်. ပှၤသ့ၣ်တဖၣ်အံၤ မ့ၢ်ဒူၣ်ဖိထၢဖိခိၣ်နၢ်သ့ၣ်တဖၣ်ဘၣ်ဆၣ်, လဲၤထံၣ်ဝဲဒၣ်ကီၢ်တၢ်စံးပာ်တဘျီဃီန့ၣ် အဝဲသ့ၣ်ထံၣ်ဝဲဒုၣ်ဒါသ့ၣ်တဖၣ် ထံၣ်ဝဲဒၣ်ဒုၣ်, ထံၣ်ဝဲဒၣ်တၢ်အိၣ်သးသ့ၣ်တဖၣ်ဘျီန့ၣ် ဟဲက့ၤဘျီန့ၣ်တၢ်မနုၤလဲၣ်. ဟဲက့ၤစိာ်တၢ်ကစီၣ်လၢကမျၢၢ်သ့ၣ်တဖၣ်အမဲာ်ညါတဲ တၢ်ကတိၤဘၣ်ဃးဒီးကီၢ်န့ၣ် လၢအလဲၤကွၢ်ဆူအံၣ်စရ့လးအိၣ်ဒီးစံးဝဲဒၣ်, ကီၢ်လၢပလဲၤကွၢ်တဘ့ၣ်န့ၣ် မ့ၢ်ကီၢ်လၢအအီၣ်ကွံာ်ပှၤလၢအအိၣ်ဆိးလၢအပူၤ, ပှၤတဖုအဂ့ၢ်မတၤမၤတတဲဘၣ်. အဝဲသ့ၣ်ဟဲက့ၤစိာ်တၢ်ကစီၣ်သ့ၣ်တဖၣ်လၢ လီၤပျံၤလီၤဖုး, ကဲထီၣ်လံဧါ တမ့ၢ်ဘၣ်, လၢအဝဲသ့ၣ်အမဲာ်ညါ ပကလီၤဂာ်ဒီးဒွဲၣ်အူ ပလီၤဂာ်ဒီးဒွဲၣ်ဖိသ့ၣ်တဖၣ်လီၤ. မတၤမၤတတဲ အကစၢ်ဆိကမိၣ်ဒီးတဲဝဲလီၤ. အဃိ ခဲအံၤပမ့ၢ်ကွၢ်ဝဲဒၣ် ပှၤလၢပတဲန့ၢ်ယၤအီၤဂ့ၤန့ၣ် မ့ၢ်ဒၣ်စီၤကၤလ့း ဒီးစီၤယိၤၡူလီၤ. ပာ်လၢပှၤ 12 ဂၤအံၤအကျါလီၤ. အိၣ်ဒၣ်ဖဲ ပမ့ၢ်ကွၢ်ဒၣ် အိၣ်ဒၣ်အဆၢဖိ 13, 3 ဒီး 4 မတၤမၤတီ 4 မတၤမၤတီ ဝၤစးထီၣ်လၢ 5 ဒီးစီၤကၤလ့းန့ၣ်မ့ၢ်ပှၤယူဒၤဖိအတူၢ်နၤဧိၤ. တၢ်လၢပှၤယူဒၤဖိအတူၢ်န့ၣ် မ့ၢ်တူၢ်တတူၢ်လၢကစၢ်ယွၤဟ့ၣ်ဝဲဒၣ် နီၢ်လ့အၤ, အဝဲဒၣ်ပထမတဂၤ ထံၣ်ဝဲဒၣ်အဖိလၢအန့ၢ်ဝဲန့ၣ်အံၤ တၢ်တခါအံၤန့ၣ်မ့ၢ်ဒၣ်ကစၢ်ယွၤတၢ်နးတၢ်ဖှီၣ်, အဝဲဒၣ်မုၢ်လၢ်လၢအဝၤက့ၤအီၤလီၤ. ဘၣ်ဆၣ်လၢခံန့ၣ် စးထီၣ်လၢ လ့ၤဝံဝံၤန့ၣ် အဖိလွံၢ်ဂၤတဂၤ စးထီၣ်ယုၢ်န့ၢ်အမံၤလၢတၢ်မနုၤလဲၣ်, ယူဒၤ, အခီပညီန့ၣ်တၢ်မနုၤလဲၣ်, ယစံးဘျုးကစၢ်ယွၤ လၢဟ့ၣ်ယၤအဖိလီၤ. စးထီၣ်လၢယူဒၤအတူၢ်န့ၣ် ပထံၣ်အံၣ်စရ့လး ဘၣ်ဆိၣ်ဂ့ၤ, အခဲအံၤန့ၣ် စီၤကၤလ့းန့ၣ် မ့ၢ်ပှၤယူဒၤဖိအတူၢ်နၤဧိၤ, မ့ၢ်ပှၤလၢအဘၣ်ဆိၣ်ဂ့ၤ, အဃိန့ၣ် ပထံၣ်ဘၣ်ဝဲဒၣ် မ့ၢ်ပှၤတဂၤလၢတဲဝဲဒၣ်ဒ်လဲၣ်, ပမ့ၢ်ကွၢ်ဖဲ 14 န့ၣ် တၢ်အံၤဂ့ၢ်တခါအံၤပနၢ်ဟူဘူးလီၤ. 7, 8, 9 န့ၣ်တဲ, ယွၤမ့ၢ်ဘၣ်အသးဒီး ကဒုးလဲၤနုာ်ပှၤဆူကီၢ်ပူၤန့ၣ်လီၤ. ပှၤသ့ၣ်တဖၣ်အံၤ တထိၣ်တၢ်ကီတၢ်ခဲဒီးအနီၢ်ကစၢ်ဘၣ်, ထိၣ်ဝဲဒၣ်တၢ်ကီတၢ်ခဲဒီးကစၢ်ယွၤ, တဲဝဲဒၣ်အတၢ်ကီတၢ်ခဲလၢကစၢ်ယွၤ, ဒီးတကးဒံးဘၣ် တဲဘၣ်ကစၢ်ယွၤလၢ အဝဲအတၢ်ကီတၢ်ခဲသ့ၣ်တဖၣ်အဃိန့ၣ် ပထံၣ်ဘၣ်ဒၣ်ဒ်လဲၣ်, ပှၤအါဂၤဟဲက့ၤ, ဟဲက့ၤစိာ်တၢ်ကစီၣ်လၢတၢ်မနုၤလဲၣ်, တၢ်မ့ၢ်ထဲလဲၣ်တမ့ၢ်ထဲလဲၣ် ဘၣ်ဆၣ်ခီဖျိအဝဲသ့ၣ်ပျံၤတၢ် ဟဲက့ၤစိာ်တၢ်ကစီၣ်သ့ၣ်တဖၣ်အံၤဒီးကမျၢၢ်အသး ဘူးကမျၢၢ်ကလီၤဖးဝဲဒၣ်ခံခီလီၤ. ဘၣ်ဆၣ်ပှၤအံၤဒ်ဟဲက့ၤဝဲဒ်ကစၢ်ယွၤအကလုၢ်ကထါအသိးတဲမလဲၣ်, ကီ ယွၤမ့ၢ်ဘၣ်အသးဒီးကဒုးလဲၤနုာ်ပှၤဆူကီၢ်ပူၤန့ၣ် ဒီးဟ့ၣ်လီၤအီၤလၢပှၤလီၤ. မ့ၢ်ကီၢ်လၢအယွၤဝဲဒီးတၢ်နုၢ်ထံဒီးကနဲစီလီၤ. ထဲပူထီၣ်ယွၤတဂ့ၤ. တနံၤညါအံၤတၢ်ကတိၤလၢနကတိၤ တသ့ဘၣ် တဘျါက့ၤလၢၤဘၣ် တကဲထီၣ်ဘၣ်လဲၣ်န့ၣ် တနံၤညါအံၤနပူထီၣ်ကစၢ်ယွၤ တဘၣ်ဆိကမိၣ်တၢ်လၢပှၤပူထီၣ်တၢ်ထဲ ပဒိၣ်ပပှၢ်တဂ့ၤ. တနံၤညါအံၤနနီၢ်ကစၢ် နပူထီၣ်က့ၤကစၢ်ယွၤလၢအတ့နၤ အဂ့ၢ်ဒ်လဲၣ်, တဲဝဲဒၣ်ဒ်လဲၣ်, ထဲပူထီၣ်ယွၤတဂ့ၤ, ဒီးပျံၤပှၤဂီၢ်မုၢ်အိၣ်လၢကီၢ်ပူၤန့ၣ်တဂ့ၤ. နဘၣ်ပျံၤလၢကစၢ်ယွၤ နလဲၤပျံၤလၢပှၤကညီန့ၣ်, တဲဝဲဒၣ်ဒ်လဲၣ်, အဂ့ၢ်ဒ်အံၤ မ့ၢ်ဝဲလၢတၢ်အီၣ်လၢပဂီၢ်လီၤ. အတၢ်တဒီတဒါန့ၣ် ဟါမၢ်ကွံာ်လံ, ဒီးယွၤအိၣ်ဒီးပှၤလီၤ. ပျံၤအီၤတဂ့ၤ, တုၤနအိၣ်ဒီးကစၢ်ယွၤအဃိ စီၤဒၤဝံးတဲဝဲဒၣ်လၢ တုၤယလဲၤလၢတၢ်သံကဒုကစၢၢ်ကဆူးပူၤ ယတပျံၤဘၣ်. အဂ့ၢ်ဒ်လဲၣ်, ယွၤအိၣ်ဒီးပှၤန့ၣ်လီၤ. မးသဲ 28:21 လဲၣ်, ကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤဒီး တတဲနီၢ်ဆါ ယကအိၣ်ဒီးသု ယမ့ၢ်အိၣ်ဒီးကယံာ်ဒံး, တဲဝဲဒၣ် ယအိၣ်ဒီးနၤ ကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်လီၤ. တၢ်အစိၤမ့ၢ်ကတၢၢ်တကးဒံးဘၣ် ခဲကိာ်တဃာ်ဒၣ်လဲာ် အဝဲကအိၣ်ဒီးပှၤဒီးပကအိၣ်ဒီးစ့ၢ်ကီးန့ၣ်လီၤ. အဃိတနံၤအံၤန့ၣ် ရှုန့ၢ်မုၢ်, ပနၢ်ဟူဘူးထီဘိလီၤ. ဘၣ်ဆၣ်ပဘၣ်ဟံးန့ၢ်တၢ်မၤလိနၤဧၢ, တၢ်လၢရှုန့ၢ်မုၢ်န့ၣ် ပမ့ၢ်ကွၢ်ဖဲခံစီၤပၤအဆၢဒိၣ် 4 န့ၣ် ပကထံၣ်ဘၣ်ဝဲဒၣ် အဝဲဒၣ်တၢ်အိၣ်သးတဂ့ၤ, ပမ့ၢ်တဲဝဲဒၣ်လၢအဖုၣ်န့ၣ် အဖိခွါသံသၢ, အဖိခွါန့ၣ်ဟဲက့ၤလၢအဝၤအိၣ်အဃိသံဝဲန့ၣ် ပာ်ဒံးပာ်ကမၣ်အဝၤသ့န့ၣ်, ပာ်ဒံးပာ်ကမၣ်ဝဲ နသးပှၢ်တဂၤအံၤမ့ၢ် ပတဲနၤပဖိလီၤတဂၤလီၤ ဘၣ်မနုၤဃိနဘၣ်လဲၤကီးလၢစံာ်ပျီပူၤလဲၣ် က့ၤတၢ်ကူၣ်, ဟဲက့ၤအံၤလၢနဃိခိၣ်သးဃံဆါ မ့ၢ်သုဒိထီၣ် မ့တမ့ၢ်တၢ်မနုၤလဲၣ် အယူးယီပျးသံလံသၢ ယဆိကမိၣ် အဝဲပာ်လီၤဝဲဒၣ်အဖိလၢဝံၤဒီးခါဝံၤ မ့ၢ်ပာ်ဒံးပာ်ကမၣ် ညိၣ်ဆူတညိၣ်ညိၣ်တညိၣ်ညိၣ်ဒီးတဲအဝၤသ့, မၤသးပှၤတဂၤအံၤလဲၤဝဲဒၣ်လၢအဝၤအိၣ်လီၤန့ၣ် လဲၤဃ့ကသ့ၣ်တဒု, လဲၤဃ့ကသ့ၣ် မၢပှၤမီကသ့ၣ်တဂၤတဲဒၣ် မ့တမ့ၢ်လၢယတဲနၤ မၤဃၢလီၤတစဲးန့ၣ် နဘၣ်မၤတဂ့ၤနီၤ ဆူစးကီး လၢ်စးခါချ့ချ့ ဒီးအဝၤတဲအီၤတမ့ၢ်ဘၣ်, နကလဲၤလၢယွၤအပှၤကညီအိၣ်န့ၣ် တမ့ၢ်ဃီလါပှဲၤ, တမ့ၢ်ဃီ အခီပညီ တမ့ၢ်လါလၢာ်, ပှၤစံးဘျုးက့ၤကစၢ်ယွၤအဆၢကတီၢ် တမ့ၢ်စ့ၢ်ကီးမ့ၢ်အိၣ်ဝံၤန့ၣ်, ဒ်တၢ်ကတိၤလၢအဝဲဒၣ်တဲဒၣ်န့ၣ် လၢတၢ်မုာ်တၢ်ဖိအဂီၢ်ယလဲၤလီၤ. တၢ်မုာ်အမုာ်အိၣ်လဲၣ်, အဖိသံတၢ်မုာ်ဧါ, တမုာ်ဘၣ်. ဘၣ်ဆၣ်အဝဲဒၣ်အံၤန့ၣ် မ့ၢ်ပှၤတဂၤလၢအသ့ၣ်ညါဝဲဒၣ်လီၤတံၢ်လီၤဆဲး, ကစၢ်ယွၤလၢယဘါအီၤ, တမ့ၢ်ကစၢ်ယွၤလၢယတ့အီၤဘၣ်, အဝဲတ့ယၤ. ကစၢ်ယွၤလၢယဘါအီၤန့ၣ် တမ့ၢ်ယမၤတသ့ဃီအဝဲမၤတသ့လၢၤဘၣ်. ကစၢ်ယွၤန့ၣ်မၤတၢ်တုၤတၢ်လၢယမၤအီၤတသ့သ့ၣ်တဖၣ်လီၤ. အခဲအံၤတၢ်အိၣ်သးတဂ့ၤဘၣ်, အဝၤသံကွၢ်အီၤ, တၢ်တဘျီဘျီတၢ်ဂ့ၢ်တနီၤနီၤ နနၢ်ဟူပှၤဟဲတဲနၤပှၤအဂ့ၢ်န့ၣ်, ပှၤတဲနၤဝံၤပှၤသးဖှံနၤဧၢ, ဘၣ်ဆၣ်နကနၣ်ဝံၤတၢ်ဃၢထီၣ်နၤလီၤ. တၢ်ဂ့ၢ်တနီၤနီၤန့ၣ် မ့ၢ်တကဲဘျုးတဘၣ်ကနၣ်ဒံး, အဃိသတး Socrates ပှၤဝဲဒၣ်လၢအိၣ်ပှၤတဲ တမ့ၢ်ဘၣ်ပှၤတဲနဂ့ၢ်တဂၤတဲနမ့ၢ်တဲယၤန့ၣ် ကကဲဘျုးဧါ, မ့ၢ်တကဲဘျုးတဘၣ်တဲန့ၣ် လၢနတဲယၤအဃိန့ၣ် နသ့ၣ်ညါလီၤတံၢ်ဧါ, တဲအံၤတသ့ၣ်ညါ, မ့ၢ်တလီၤတံၢ်တဘၣ်တဲဂ့ၤ. အဃိတၢ်ဂ့ၢ်တနီၤနီၤ မ့ၢ်တကြၢးကနၣ် တဘၣ်သံကနၣ်တဂ့ၤ. တမ့ၢ်တၢ်လၢကကဲထီၣ်တၢ်ဘျုးတၢ်ဖှိၣ်ဘၣ်. အဃိန့ၣ် တနံၤညါအံၤ ပကထံၣ်ဘၣ် အဝဲဒၣ်တၢ်လၢတကဲထီၣ်တၢ်ဘျုးတၢ်ဖှိၣ် သံလံ, အဃိသတးက့ၤကွၢ်ဃာ်တဘျီ နၢ်ဟူဧါ, က့ၤကတဲာ်ကတီၤဃာ် လၢဘၣ်ဃးဒီး ခမနက ပကဆိးသီ က့ၤကတဲာ်ကတီၤ တတဲနီတဘျီဘၣ် အဝဲတဲတၢ် ယလဲၤလၢတၢ်ဂ့ၤအဂီၢ်လီၤ. တနံၤညါအံၤ ကစၢ်ယွၤပာ်မူပှၤလၢတၢ်ဂ့ၤအဂီၢ်လီၤ. ကစၢ်ယွၤမၢပလဲၤတၢ်လၢတၢ်ဂ့ၤအဂီၢ်လီၤ. အဂ့ၢ်ဒ်လဲၣ် နၢ်ဃုာ် 1 အဆၢဖိ 7, ယွၤမ့ၢ်တၢ်ဂ့ၤလီၤ. အဃိကစၢ်ယွၤတ့လီၤနၤ တၢ်အၢတအိၣ်နီတခါဘၣ်. တၢ်ကီတၢ်ခဲကတီၢ် ကစၢ်ယွၤမ့ၢ်ကစၢ်ယွၤတဂၤလၢ ဒုးမၤစၢၤနၤ ထါစံးထီၣ်ပတြၢၤ 46 ဆၢဖိ 1 ပရူၢ်ဘၣ်ကွၢ်လီၤတမ့ၢ် လၢတၢ်ကိၢ်တၢ်ဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. တနံၤညါအံၤတၢ်လၢကစၢ်မၤန့ၣ် အိၣ်ဒီးအခီပညီခဲလၢာ်လီၤ. အဃိပကထံၣ်ဘၣ်ဒၣ်ဖဲန့ၣ် ယလဲၤလၢတၢ်ဂ့ၤအဂီၢ်လီၤ. ဒီးစီၤက့ၤဃစံ ဖဲန့ၣ်ပကထံၣ်ဘၣ်ဒၣ်ဝံ အဝဲဒၣ်ပျၢ်လီၤဒၣ်အပျဲၢ်, အဝဲတတဲပျဲၢ်ဘၣ်. အဝဲဒၣ်တၢ်လၢကဘၣ်တဲဝဲန့ၣ်မ့ၢ်ဒၣ်ယွၤအပှၤကညီလီၤ. အဝဲဒၣ်ဟဲလၢယွၤအပှၤကညီအိၣ်, တၢ်လၢကတဲဝဲခဲအံၤန့ၣ် မ့ၢ်ဒၣ်ယွၤအပှၤကညီအဂီၢ်လီၤ. အဃိတနံၤအံၤပဝဲန့ၣ် ပတၢ်ကီတၢ်ခဲ ပှၤလူၤတဲပသ့ၣ်ပှၤခဲလၢာ်ဝံၤမး မတၤမးမ့ၢ်တမၤစၢၤဘၣ် ဖဲက့ၤတဲလၢကစၢ်ယွၤ. အဃိပသရၣ်ဒိၣ်အဟ့ၣ်တဲဝဲဒၣ်ထီဘိလီၤ. နကွၢ်လၢအလံာ်သၣ်ကိၢ်ဧါ တဲတဲတဲသ့ၣ်ပှၤကညီ မ့ၢ်တလဲၤမၤတၢ်လၢပက့ၤဆူကစၢ်ယွၤအအိၣ်န့ၣ် ပာ်ဝဲကစၢ်ယွၤလၢနၤဆိစ့ၢ် ကိးညါကစၢ်ယွၤန့ၣ် အသးလဲၤ မ့မ့ၢ်သးန့ၣ် ပသးတူၢ်တပှဲၤလၢၤဘၣ်. အဃိန့ၣ်တနံၤအံၤန့ၣ် ကစၢ်ယွၤမ့ၢ်ပှၤတဂၤလၢထီဘိ အဝဲဒၣ် အိၣ်ဝဲဒၣ်ဒီး ပကအဲၣ်ဒိးနၢ်ဟူဝဲဒၣ်အဖိသ့ၣ်တဖၣ် အဃိသတး ကယဲၢ်မ့ၢ်သုတၢ်ဘၣ်ယိၣ်ဘၣ်ဘီ ပာ်ထီၣ်လၢဝဲဒၣ် တနံၤအံၤလၢတၢ်ဆူးတၢ်ဆါအဃိ ပှၤတနီၤနီၤတၢ်မုၢ်လၢ်တအိၣ်ဘၣ်. တနီၤလၢတလိၣ်စ့အဃိ ဘၣ်သ့ၣ်သ့ၣ်ကအိၣ်ဒီးတၢ်ကွၢ်ဆၢၣ်မဲာ်လီၤ. တနီၤနီၤလၢ ဖိလံၤသ့ၣ်တဖၣ်အဃိ တနီၤအစ့ကညံလီၤ. တဲတဂ့ၤ, တနံၤညါအံၤ မုၢ်လၢ်လၢတၢ်အဂ့ၤကတၢၢ်, အဂ့ၢ်ဒ်လဲၣ် ပထံၣ်ဘၣ်ဝဲဒၣ်ဖဲန့ၣ် အဝဲဒၣ်ကွၢ်လဲၤမုၢ်လၢ်တၢ်အဂ့ၤကတၢၢ်, ဒီးနလဲၤလၢကစၢ်ယွၤအအိၣ်တလိၣ်လါပှဲၤဘၣ်. တၢ်လၢနဘူၣ်ထီၣ်ဘါထီၣ်ကစၢ်ယွၤန့ၣ် တလိၣ်လၢပှၤကွဲဘါယွၤဘၣ်, နလဲၤဆ့ၣ်မယွ့သ့လီၤ. ပကထံၣ်ဘၣ်ဒၣ် ဖဲန့ၣ်လဲၤဘျီန့ၣ် ဟံးဃာ်ဒၣ် ယွၤအပှၤကညီအခီၣ်ဘျီန့ၣ် တဲဝဲဒၣ်ဒ်လဲၣ် ဝံအလံၤၡါ ဖီၣ်ဃာ်ဝဲဒၣ်ခီၣ် နဘၣ်က့ၤဒီးယၤလီၤ. နမ့ၢ်တက့ၤဒီးယၤ ယတက့ၤလီၤ. သ့ၣ်ညါဝဲ ကစၢ်ယွၤ မ့ၢ်ပှၤသံကစၢ်တမ့ၢ်ဘၣ်, မ့ၢ်ပှၤမူကစၢ်လီၤ. တနံၤအံၤ ယွၤအပှၤကညီလၢကစၢ်ယွၤသူအီၤန့ၣ် တနံၤညါအံၤ မၤစၢၤတၢ်ကီတၢ်ခဲခဲလၢာ်သ့လီၤ. အဂ့ၢ်ဒ်လဲၣ်, ဖိတဂၤအံၤအဝဲဟ့ၣ်ယၤလီၤ. ဖိတဂၤအံၤမ့ၢ်အဝဲဟ့ၣ်ယၤအဃိ မ့ၢ်အဝဲတၢ်လီၤ. ဘၣ်ဃးဒီးအဝဲလီၤ. တနံၤညါအံၤ ဝဲပဒုးဘၣ်ထွဲပဖိဒီးကစၢ်ယွၤ, ပဒုးဘၣ်ထွဲပနီၢ်ကစၢ်လၢမ့ၢ်ကစၢ်ယွၤအတၢ်လၢကစၢ်ယွၤလံဧါ. အမ့ၢ်တၢ်အရ့ဒိၣ်ကတၢၢ်န့ၣ်လီၤ. အဃိန့ၣ် တနံၤညါအံၤ ပှၤလၢမံဟဲလၢာ်လၢတၢ်ဖံးတၢ်မၤန့ၣ် လဲၤတုၤယၤကဘၣ်ထိစဲန့ၣ်လီၤ. တနံၤညါအံၤ နတဲဘၣ်ကစၢ်ယွၤဂ့ၤလဲၣ်, ကစၢ်ယွၤဧၢ, ယၤလီၤ. အဃိပှၤမံဝဲဒၣ်လၢ Jimmy, အဝဲဒၣ်မ့ၢ်သးလဲၤတၢ်မၤန့ၣ် ဟဲလၢသရိာ်ပူၤ, ကစၢ်ယွၤဧၢ, I am Jimmy, ယၤ Jimmy လီၤ. ဒီးလဲၤတၢ်မၤ ဟးကီးလီၤကစၢ်ယွၤဧၢ, ယၤ Jimmy ယက့ၤလံ. အဝဲဒၣ်ဟဲ report ဝဲဒၣ်, ဒီးတၢ်တခါအံၤ အတၢ်အိၣ်ဖှိၣ်သရၣ်ပာ်သူၣ်ပာ်သး တမ့ၢ်ပှၤလၢဟဲဘါယွၤ ဟဲတဲဒၣ်ကစၢ်ယွၤဧၢ ယၤ Jimmy လီၤ. ဒီးအဝဲဒၣ် တၢ်အိၣ်ဖှိၣ်သရၣ်တဂၤအံၤ တၢ်အိၣ်ဖှိၣ်ဖိတဂၤအံၤ ကွၢ်ဝဲဒၣ်ပာ်သူၣ်ပာ်သးဝဲဒၣ်, ဒီးဒ်ဘၣ်ဝဲဘၣ်ပျီလၢတၢ်ဖံးတၢ်မၤဒီး လဲၤတုၤလၢဘၣ်ခီတဝံၤ, ဖဲန့ၣ်တၢ်အိၣ်ဖှိၣ်သရၣ်ခံဂၤထံၣ်လီၤက့ၤသးတဲ, တမ့ၢ်ဘၣ်, မ့ၢ်နသ့ၣ်ညါယပျဲၢ်တဂၤလၢအမံၤ Jimmy ဧါ, အဝဲဒၣ်ခဲအံၤလဲၤအိၣ်လၢ နဝ့ၢ်လၢနအိၣ်တၢ်လီၢ်လီၤ. အဃိန့ၣ် မ့ၢ်တၢ်လီၤဆီမၤသး, နပာ်သူၣ်ပာ်သး, တဲဒၣ် ပှၤတဂၤအံၤစူးကွံာ်သးလံ. ဘၣ်ဆၣ်လီၤကမၢကမၣ်န့ၣ် ပှၤတဂၤအံၤစူးကွံာ်သးခါန့ၣ် ပှၤကိးဂၤဒဲးဖဲပှၤပာ် အဝဲအစိၣ်လၢသရိာ်စိမိၤပူၤခါန့ၣ် ပှၤနၢ်ဟူတၢ်ကတိၤတခါ, Jimmy ဧၢ, ယၤလီၤ. ကစၢ်ခရံာ်တဲအီၤ, ဖဲအဝဲဒၣ်စူးကွံာ်သးခါန့ၣ် ကစၢ်ယွၤ အၢၣ်လီၤတၢ်အၢၣ်လီၤလၢတၢ် ယဟဲကီက့ၤနၤလီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး ပဝဲသ့ၣ်တဖၣ် ဘူးဒီးတၢ်အၢၣ်လီၤလၢကစၢ်ယွၤတဲဒၣ် နခီဂာ်တၢ်, တမ့ၢ်လၢနတခီဂာ်ဘၣ်, နခီဂာ်တၢ်မ့ၣ်အူ, နခီဂာ်တၢ်ထံ, တနံၤအံၤကစၢ်ယွၤအတၢ်အၢၣ်လီၤတဲ ယကအိၣ်ဒီးနၤ, ကစၢ်ယွၤအိၣ်ဒီးပှၤလၢတၢ်အိၣ်သးခဲလၢာ်အဖီခိၣ်လီၤ. တနံၤအံၤနမ့ၢ်သ့ၣ်ညါ နအိၣ်ဒီးကစၢ်ယွၤလံန့ၣ် တၢ်ကီတၢ်ခဲ မနုၤမးမၤတံာ်တာ်နၤတသ့ဘၣ်. ဖဲန့ၣ်ပကထံၣ်ဘၣ်ဒၣ်ယွၤအဝံဟဲက့ၤလီၤ, ဒီးမံတဲလၢအဖုၣ်န့ၣ် စူၢ်လီၤက့ၤသးလၢဖိတဂၤအံၤအဖီခိၣ်, ဒီးအဝဲဒိးန့ၢ်က့ၤကဒီးတၢ်ဆိၣ်ဂ့ၤ လၢကစၢ်ယွၤကတဲာ်ကတီၤန့ၢ်အီၤန့ၣ်လီၤ. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ကစၢ်ယွၤအၢၣ်လီၤတၢ်ဒီးပှၤလီၤတံၢ်လီၤဆဲး, ဆိကတီၢ်ကွံာ်တၢ်ဆိကမိၣ်လၢ တမၤထီၣ်မၤထီပှၤ, ဒီးစးထီၣ်အိၣ်မူလၢယွၤအကလုၢ်, ကစၢ်ခရံာ်စံးဝဲဒၣ် ပှၤမ့ၢ်နၢ်ဟူယကလုၢ်ကထါ, ဒီးတိၢ်န့ၢ်ဝဲန့ၣ်, ယဒိလီၤလၢပှၤကူၣ်ဘၣ်ကူၣ်သ့လၢအသူၣ်ဟံၣ်လၢလၢၢ်ခိၣ်, ဒီး 1 ကရံၣ်သူး 10 အဆၢဖိ 4 န့ၣ် မ်ပသူၣ်လီၤသကိးပသး လၢလၢၢ်လၢအမ့ၢ်ခရံာ်အံၤအဖီခိၣ်န့ၣ်တက့ၢ်. အဃိ မ်ယွၤအတၢ်အၢၣ်လီၤ, ဒီးယွၤအကလုၢ်ကထါ လၢတနံၤအံၤ မ့ၢ်ဒၣ် road map လၢပကလဲၤသကိးတၢ်အံၤန့ၣ် ကမ့ၢ်တၢ်လၢကတိၤတၢ်ဒီးပှၤ, ဒီးပကမ့ၢ်ပှၤလၢအမူထွဲ ကစၢ်အကလုၢ်, ပသုတအိၣ်မူလၢတၢ်ဆိကမိၣ်သ့ၣ်တဖၣ်လၢမၤပျံၤမၤဖုးပှၤတဂ့ၤ, ပကမၤလီၤတံၢ်က့ၤကစၢ်ယွၤအကလုၢ်ကထါလၢပပူၤကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. စံးဘျုးဘၣ်ပသရၣ်ဒိၣ်ဒိၣ်နီၢ်မး လၢတနံၤညါအံၤ ဟ့ၣ်ခီဟ့ၣ်နီၤ ဒီးလၢပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီအဃိလီၤ. ဒီးခဲအံၤ ပကလဲၤဆူတၢ်ထုကဖၣ်အဆၢကတီၢ်လီၤ. ဒီးတနံၤညါအံၤန့ၣ် ပဝဲၢ်မုၢ် သရၣ်မုၣ်စၢ်လါမုၢ် အဝဲဒၣ်ကဆှၢပှၤလၢတၢ်ထုကဖၣ် ဒီးလီၤဆီဒၣ်တၢ် ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ လၢတနံၤညါအံၤလီၤ. လါအ့ဖြ့ၣ် 3 သီ ကိးဒံနီၢ်ဂၤဒဲးအဂီၢ်, ဒီးပစံးဘျုးကစၢ်ယွၤလီၤ. အသီ 40 တၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ်ဒီး ဝံၤဝဲဂ့ၤဘၣ်ဘၣ်ဒီး စးထီၣ်လၢတဟါညါအံၤန့ၣ်ဒီး နုာ်လီၤလၢနွံစီဆှံ ဆၢကတီၢ်လံ. အဃိဒီး ပအိၣ်စ့ၢ်ကီးဒီး တၢ်ဘူၣ်တၢ်ဘါ ဒီးတၢ်နုာ်လီၤသကိးလၢဘူၣ်သ့ၣ်နီၣ်စီဆှံအပူၤ ဒီးတနွံညါ ဟါခီကိးဟါဒဲး ဟါခီ 4 နၣ်ရံၣ်အဃိဒီး ပဒိးအးလီၤဆိ ပနွံစီဆှံတၢ်ဘူၣ်တၢ်ဘါအဆၢကတီၢ်အံၤလၢကစၢ်အစုပူၤစ့ၢ်ကီးန့ၣ်လီၤ. ဒီးပအိၣ်ဒီးပပုၢ်ဒ့မုၣ် သရၣ်မုၣ်ဘူၣ်အ့ၣ်ထူ အဝဲအတၢ်တ့တၢ်ဖျီ ခဲကလၢမုၢ် 4 နံၤ, တနွံညါအံၤလီၤ မုၢ် 4 နံၤအဃိဒီး ပသ့ၣ်နီၣ်ဘါထုကဖၣ်စ့ၢ်ကီးလၢတၢ်တ့တၢ်ဖျီ တမှံၤတပျီၤလၢကဟဲသ့ၣ်တဖၣ် တၢ်လဲၤတၢ်က့ၤအဂီၢ် ပလိၣ်ဘၣ်တၢ်ထုကဖၣ်စ့ၢ်ကီးန့ၣ်လီၤ. ဒီးပတၢ်ထုကဖၣ်အဂ့ၢ်အကျိၤအဂုၤအဂၤသ့ၣ်တဖၣ် ဒ်ပသရၣ်မုၣ်သ့ၣ်ညါအသိး, ဒီးဒ်ကစၢ်သးမုၣ်စီဆှံ ဒုးနၢ်ဟူ ဒီးထိးဘၣ်အသိးန့ၣ်ဒီး ဘါထုကဖၣ်လီၤ. အဆိကတၢၢ် ပဝဲယွၤအပှၤမုၣ်ကိးဂၤဒဲး ပကရူၢ်သကိး ပ Dawn Prayer motto လၢအမ့ၢ်ဝဲဒၣ် ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14 မ့ၢ်ဝံၤဒီးပကသးဝံၣ်တၢ်ထုကဖၣ်အတၢ်သးဝံၣ်တဆၢလီၤ. ဝံၤဒီးဖ့ၣ်လီၤက့ၤတၢ်ဆၢကတီၢ်လၢပဝဲၢ်မုၣ်သရၣ်မုၣ် လၢကဘါထုကဖၣ်ဒီးအစုပူၤလၢလၢပှဲၤပှဲၤန့ၣ်လီၤ. ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ် တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. ဘၣ်ထုကဖၣ်သကိးလၢတၢ်သးတဖျၢၣ်ဃီ လၢပှဲၤဒီးတၢ်အဲၣ်တၢ်ဘျုးတၢ်ဆိၣ်ဂ့ၤခဲလၢာ် ကစၢ်ပပၢ်စီဆှံယွၤဧၢ, မ်ကစၢ်အမံၤကဘၣ်တၢ်စံးထီၣ်ပတြၢၤအီၤဒီးမၤလၤကပီၤအစိၤစိၤဃၣ်န့ၣ်တက့ၢ်. ပစံးဘျုးစံးဖှိၣ်စံးထီၣ်ပတြၢၤကစၢ်သးဘိယွၤအဘျုးဖှိၣ်ဒိၣ်မးန့ၣ်လီၤ. မုၢ်တနၤအံၤ ကစၢ်ပၢ်မံက့ၤပှၤဒီးနၤလၢပတၢ်မံအပူၤ, ပမံဘၣ်မုာ်မုာ်, ကစၢ်ဒုးဖုးသ့ၣ်နီၣ်ထီၣ်က့ၤဒီးပှၤလၢဂီၤပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့က့ၢ်ဂီၤလၢပှဲၤအသိး, ပဟဲပာ်ဖှိၣ်ထီၣ်သကိးဘၣ်ပသးလၢကစၢ်အခီၣ်ထံးမဲာ်ညါ လၢတၢ်လုၢ်လီၢ်စီဆှံလီၤ. ဒီးပနၢ်ဟူဘၣ်စ့ၢ်ကီးကစၢ်ယွၤအကလုၢ်ကထါလၢမုၢ်ဂီၤနၣ်ရံၣ်လၢအသီၣ်ထီၣ်န့ၣ်ဒီး, သုတဒုးလဲၤပူၤကွံာ်ပှၤကလီကလီတဂ့ၤ. ပကသ့တိၢ်န့ၢ်ဖံးဃာ်အီၤ, ဒီးပကမ့ၢ်ပှၤသ့ၣ်တဖၣ်လၢ အးလီၤက့ၤပတၢ်ဆိကမိၣ်ဆိကမး, ပတၢ်ပာ်သူၣ်ပာ်သးခဲလၢာ်လၢကစၢ်ယွၤအစုပူၤ, ဒီးအိၣ်မူထွဲယွၤအတၢ်ဘၣ်အသး, ဒီးတဘျီဃီန့ၣ်န့ၣ်ဒီး မုၢ်ဆ့ၣ်မုၢ်ဂီၤ တၢ်စံးတၢ်ကတိၤ တၢ်ပာ်သူၣ်ပာ်သးသ့ၣ်တဖၣ်စ့ၢ်ကီး, ပကမ့ၢ်ပှၤသ့ၣ်တဖၣ်လၢအးလီၤသကိးပသးလၢကစၢ်အစုပူၤ ဒီးလဲၤတၢ်လၢတၢ်နာ်အပူၤန့ၣ်တက့ၢ်. ပကမ့ၢ်ပှၤသ့ၣ်တဖၣ်လၢဆိကတီၢ် ပာ်တ့ၢ်ကွံာ်တၢ်ဆိကမိၣ်ဆိကမးလၢတမၤထီၣ်မၤထီတၢ်လၢပတၢ်အိၣ်မူအပူၤ, တဘျီဘျီန့ၣ် ခီဖျိလၢပတၢ်ဆိကမိၣ်ဆိကမးသ့ၣ်တဖၣ်, ပဆိကမိၣ်ဆိအီၤ, ဒီးပတမၤဒံးဘၣ်တၢ်အဃိဒီး, တၢ်မၤတကဲထီၣ်ဘၣ်အဃိန့ၣ်ဒီး ကဲထီၣ်တၢ်ကလီကလီ, လီၤဂာ်ဒ်ဖ့လၢကလံၤအူဒံကွံာ်အသိး, ဒီးတကဲထီၣ်လိၣ်ထီၣ်ဝဲဒၣ်န့ၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. မုၢ်ဂီၤနၣ်ရံၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲ ဟ့ၣ်ဂံၢ်ဟ့ၣ်ဘါပှၤ, ဒီးတၢ်စံးတၢ်ကတိၤကစၢ်ယွၤအကလုၢ်ကထါတၢ်အဒိအတဲာ်သ့ၣ်တဖၣ်အံၤန့ၣ်ဒီး ကဒုးဆူၣ်ထီၣ်ပသးအဂံၢ်ဘါလၢသးသမူတၢ်လဲၤ, မုၢ်နံၤမုၢ်သီဆူညါလၢပကလဲၤခီဖျိအီၤ, ပကသ့မၤလိန့ၢ်တၢ်, ဒီးပကမ့ၢ်ဖိမုၣ်ဖိခွါတဖၣ်လၢကျဲးစၢးသကိးပဝဲဒ်တၢ်ဘၣ်ယွၤအသးန့ၣ်တက့ၢ်. ပတၢ်အိၣ်မူအံၤန့ၣ်န့ၣ်ဒီး မ့တမ့ၢ်လၢခရံာ်ပာ်, ခရံာ်မၤသကိးတၢ်ဒီးပှၤန့ၣ်န့ၣ်ဒီး ပတၢ်ဆိကမိၣ်ဆိကမး ပတၢ်ပာ်သူၣ်ပာ်သးသ့ၣ်တဖၣ်န့ၣ်ဒီး တမ့ၢ်လၢကဘၣ်ဘျိးဘၣ်ဒါဘၣ်. အဃိဒီးပဃ့ကညးသပှၢ်ပှၢ် လၢကစၢ်သးဘိယွၤအကလုၢ်ကထါလၢမုၢ်ဂီၤနၣ်ရံၣ်အံၤ ကကဲထီၣ်ဆူတၢ်ဂံၢ်တၢ်ဘါလၢပဂီၢ်န့ၣ်တက့ၢ်. ဆိၣ်ဂ့ၤက့ၤပသရၣ်ဒိၣ်နီၢ်ကစၢ်ဒၣ်ဝဲ, ကစၢ်ဧၢ, နဆိၣ်ဂ့ၤအီၤ နသူအီၤလၢတၢ်သးခုကစီၣ်တၢ်ဖံးတၢ်မၤအပူၤ လၢထံကီၢ်အါဘ့ၣ်, ဒီးပသ့ၣ်ညါစ့ၢ်ကီးလၢအဝဲအတၢ်စံၣ်တဲၤတဲလီၤတဘျီဘၣ်တဘျီန့ၣ်န့ၣ်ဒီး ပနာ်လၢပှၤကိးဂၤဒဲးနၢ်ဟူန့ၣ်န့ၣ်ဒီး မံသူၣ်မုာ်သးကဲထီၣ်တၢ်ဂံၢ်တၢ်ဘါခီဖျိလၢမ့ၢ်ခိၣ်နၢ်တဂၤလၢ ပာ်စီဆှံတ့ၢ်လံအသး, ဒီးအးလီၤသးလၢကစၢ်အစုပူၤ, ဒီးမၤယွၤအတၢ်ဖံးတၢ်မၤ တကွၢ်တၢ်လၢအဂီၢ်ဘၣ်. မ့မ့ၢ်တခီန့ၣ်န့ၣ်ဒီး မ့ၢ်ပှၤလၢအဟ့ၣ်တၢ်အဂ့ၤကတၢၢ် လၢပှၤအါဂၤကဒိးန့ၢ်ဘၣ်တၢ်ဂံၢ်တၢ်ဘါ, ကဆူၣ်ထီၣ်ယိာ်ထီၣ်အါထီၣ်လၢတၢ်အဲၣ်ကစၢ်ပျံၤကစၢ်, ကအိၣ်ဒီးတၢ်နာ်လၢလၢပှဲၤပှဲၤသတးဒီး ပနာ်သပှၢ်ကတၢၢ်စ့ၢ်ကီးလၢကစၢ်ဧၢ, နကဆိၣ်ဂ့ၤပတၢ်အိၣ်ဖှိၣ်သရၣ်ဒီး ဟံၣ်ဖိဃီဖိဒူၣ်ဖိထၢဖိလၢဘၣ်ထွဲဒီးအီၤ, မိၢ်ခံဂၤလၢမှံတံၢ်ပှၢ်ထီၣ်အဆၢကတီၢ်ဃုာ်ဒီးပာ်သးပှၢ်, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒ်နသူတ့ၢ်လံအီၤလၢတၢ်သးခုကစီၣ်တၢ်ဖံးတၢ်မၤအသိးန့ၣ်ဒီး, တၢ်သ့တၢ်လၢ်လၢအိၣ်ဒီးအီၤဖဲအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တဘျီလၢ်လၢ်န့ၣ်ဒီး, ပထံၣ်လၢအဝဲ မ့ၢ်မိၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤလၢဆ့ၣ်နီၤဒီး မၤလၤကပီၤစ့ၢ်ကီးကစၢ်သးဘိယွၤလၢ တၢ်ဒ့တၢ်အူကိးမုၢ်ဂီၤဒဲးအသိး ပဆၢဂ့ၤဆၢဝါဘၣ်စ့ၢ်ကီးအီၤ လၢကစၢ်ကစိာ်ဆှၢခီဖျိအီၤဒီးကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. မၤသးဘိလၢကစၢ်ယွၤအဲၣ်အီၤဒီးဆိၣ်ဂ့ၤအီၤ, ဒီးကတဲာ်ကတီၤန့ၢ်ကဒီးအီၤယီၢ်ဒ့တၢ်သၣ်အသိးန့ၣ်န့ၣ်ဒီး ကစၢ်ဧၢ ဆိၣ်ဂ့ၤဆိၣ်ဝါက့ၤ ဖိမ့ၢ်ဂ့ၤ မိၢ်မ့ၢ်ဂ့ၤ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တုၤလၢမုၢ်လါဘၣ်ဒၣ်လဲာ် ကဆံးစၢ်ထီၣ်ဝဲဒၣ်ဂ့ၤဂ့ၤဘၣ်ထံးဘၣ်ကဒီးဖိသီတဂၤ မ့ၢ်ပှဲၤဒီးက့ၢ်ဂီၤလၢပှဲၤအိၣ်ဆူၣ်အိၣ်ချ့ကသ့န့ၣ် ပလိၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ဖိမုၣ်ဒိၣ်နီၢ်ကစၢ်ဒၣ်ဝဲ ကစၢ်ယွၤဆိၣ်ဂ့ၤအီၤဒီးဒိၣ်ထီၣ်ဘၣ်, ဒီးဘၣ်ထွဲဒီးပှၤအါဂၤစ့ၢ်ကီးလီၤ. ကသ့မၤလိန့ၢ်တၢ်အဂ့ၤကတၢၢ်, ဒီးအတၢ်ဒိၣ်ထီၣ်စ့ၢ်ကီးန့ၣ်န့ၣ်ဒီး မုၢ်တနံၤကကဲထီၣ်စ့ၢ်ကီးပှၤကူၣ်ဘၣ်ကူၣ်သ့ ပှၤခိၣ်ပှၤနၢ် ပှၤလုၢ်ဒိၣ်ပှ့ၤဒိၣ်လၢ ကစၢ်သးဘိယွၤအလၤကပီၤအဂီၢ်ကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤကစၢ်ဧၢ. ဒ်န့ၣ်အသိးလီၤ နဆိၣ်ဂ့ၤတ့ၢ်လံ ပပုၢ်ဒ့ခွါသရၣ်ဟ့ၣ်သါ ဒီးဟံၣ်ဖိဃီဖိဒူၣ်ဖိထၢဖိတဖၣ်လၢနဘီနမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ, မ့ၢ်ခိၣ်နၢ်လၢဟ့ၣ်လီၤတ့ၢ်လံအသးဒီးပာ်စီဆှံတ့ၢ်လံအသး, ကဲထီၣ်စ့ၢ်ကီးတၢ်အုၣ်သးအဂ့ၤကတၢၢ်အသိးန့ၣ်ဒီး, တၢ်သုးတၢ်ကျဲၤတမံၤဘၣ်တမံၤ လၢတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်အဂီၢ်စ့ၢ်ကီးန့ၣ်ဒီး, ဒ်ခိၣ်နၢ်လၢအဂ့ၤတဂၤအသိး ကျဲးစၢးကျဲၤတ့ၢ်လံတၢ်, ဒီးအိၣ်ဒီးတၢ်ရဲၣ်တၢ်ကျဲၤတမံၤဘၣ်တမံၤအသိး, ကစၢ်ကဆိၣ်ဂ့ၤဆိၣ်ဝါအီၤ, ကစၢ်ယွၤကသူအီၤ, မၤသးဘိနီၢ်ကစၢ်ဒၣ်ဝဲဃုာ်ဒီးဖိမုၣ်ဖိလၢတၢ်က့ၤအိၣ်သကိးမိၢ်ပၢ်ဒီပုၢ်ဒီဝဲၢ်လၢ ပသံၣ်န့ၣ်န့ၣ်ဒီးအဝဲ မ့ၢ်အိၣ်ယံၤဒီးပှၤဘၣ်ဆၣ်သနာ်က့ဒီး ပဆၢဂ့ၤဆၢဝါအီၤ လၢကစၢ်ယွၤကဆိၣ်ဂ့ၤအီၤဃုာ်ဒီးမိၢ် ဒီးဒီပုၢ်ဒီဝဲၢ်လၢဘၣ်ထွဲဒီးကိးဂၤဒဲး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တုၤတၢ်ဆၢကတီၢ်ဘၣ်ဒီးအဝဲသ့ၣ်တဖၣ်န့ၣ် ပာ်လီၤအသးလၢကဟဲက့ၤကဒါက့ၤဝဲစ့ၢ်ကီးန့ၣ်ဒီး ကစၢ်ကဆှၢအီၤ, ကစၢ်ကဆိၣ်ဂ့ၤဆိၣ်ဝါအီၤဒီးကဟဲက့ၤတုၤဘၣ်ဒၣ်ဂ့ၤဂ့ၤဘၣ်ဘၣ်ကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပပၢ်သးဘိစီဆှံသးဘိယွၤဧၢ, ဆၢဂ့ၤဆၢဝါဘၣ်စ့ၢ်ကီးဒ်တလါညါအံၤဒ်မ့ၢ်ဒၣ်လါအ့ဖြ့ၣ် ဒီးလါအ့ဖြ့ၣ်ထီၣ် 3 သီအံၤန့ၣ်န့ၣ်ဒီး ပှၤလၢချံးန့ၣ်နံၤအိၣ်ဖျဲၣ်ဆၢက့ၤကိးဂၤဒဲး, ပဆၢဂ့ၤဆၢဝါဘၣ်စ့ၢ်ကီးအီၤ လၢကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးမုၢ်နံၤမုၢ်သီနံၤသီလါသီလၢကခါထီၣ်ကဒီးအခီၣ်လဲၤခီဖျိဝဲစ့ၢ်ကီးန့ၣ်ဒီး ကစၢ်ကစိာ်ဆှၢခီဖျိအဝဲသ့ၣ်တဖၣ်လၢသးသမူတၢ်လဲၤအပူၤ, ဒီးကလဲၤလၢကစၢ်ယွၤအဂံၢ်ဘါဒီးဘၣ်ဆိၣ်ဂ့ၤဆိၣ်ဝါကိးဂၤဒဲးကသ့န့ၣ် မ့ၢ်ပတၢ်ဆၢဂ့ၤဆၢဝါဒီးမ့ၢ်ပတၢ်ဘါထုကဖၣ်လၢအဝဲသ့ၣ်တဖၣ် လၢခီဖျိလၢချံးန့ၣ်နံၤအိၣ်ဖျဲၣ်ဆၢက့ၤဒ်သိးအံၤအဃိဒီး ကစၢ်သးဘိယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးန့ၣ်တက့ၢ်. စံးဘျုးက့ၤကစၢ်သးဘိယွၤလၢကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢ ပပုၢ်ဒ့မုၣ်ဘူၣ်ဂံၢ်ထူအနီၢ်ကစၢ်ဒၣ်ဝဲလီၤ. ဒ်အိၣ်ဒီးတၢ်တိာ်ပာ်, ဒ်အိၣ်ဒီးတၢ်ပာ်ပနီၣ် လၢမုၢ်လွံၢ်နံၤန့ၣ် အိၣ်စ့ၢ်ကီးဒီးတၢ်တ့တၢ်ဖျီအတၢ်ရဲၣ်တၢ်ကျဲၤအသိး, ဆိၣ်ဂ့ၤက့ၤတၢ်ဖျီတဘျီညါအံၤ တၢ်ရဲၣ်တၢ်ကျဲၤခဲလၢာ်ကလဲၤအသးလၢအဂ့ၤအဂီၢ်ဘၣ်ဘျီးဘၣ်ဒါဘၣ်လီၤဘၣ်စး, စးထီၣ်လၢမုၢ်ခံနံၤဟါခီ လၢမုၢ်သၢနံၤ တၢ်ရဲၣ်တၢ်ကျဲၤတကတီၢ်ဘၣ်တကတီၢ်, တၢ်အိၣ်ကတဲာ်ကတီၤသး တဂၤဘၣ်တဂၤ, တၢ်ဖံးတၢ်မၤလၢ တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သူၣ်ဘီၣ်သးစၢ်သ့ၣ်တဖၣ် သုးကျဲၤဝဲဒၣ်တမံၤဘၣ်တမံၤ, တၢ်ခဲလၢာ်ကဘၣ်ဘျီးဘၣ်ဒါဘၣ်လီၤဘၣ်စး, ကပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ်, ကပူၤဖျဲးဒီးတၢ်တြီမၤတၢ်ကိးက့ၤအီၤဒဲးကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤဒီး ပဃ့ဆိစ့ၢ်ကီးလၢကစၢ်သးဘိယွၤကဆိၣ်ဂ့ၤက့ၤ တၢ်သုးတၢ်ကျဲၤ တၢ်ရဲၣ်တၢ်ကျဲၤတဘျီညါအံၤ ကမ့ၢ်ဒၣ်ဝဲလၢယွၤအတၢ်ဆိၣ်ဂ့ၤယွၤအဘျုးအဖှိၣ်ကသ့န့ၣ် ပလိၣ်ဘၣ်စ့ၢ်ကီးဒ်ကစၢ်သးဘိယွၤအတၢ်မၤစၢၤန့ၣ်လီၤ. စံးဘျုးက့ၤကစၢ်သးဘိယွၤဒိၣ်မးလၢကစၢ်ကတဲာ်ကတီၤန့ၢ်ပှၤ တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်ဒီးမုၢ်နံၤမုၢ်သီလၢပလဲၤခီဖျိအီၤသ့ၣ်တဖၣ်လၢအသီ 40 အကတီၢ်န့ၣ်ဒီး ပတၢ်ရဲၣ်တၢ်ကျဲၤတဟါဘၣ်တဟါ တၢ်ခဲလၢာ်ခဲဆ့ ဘၣ်ဘျီးဘၣ်ဒါဘၣ်လီၤဘၣ်စးဂ့ၤဒိၣ်မးအသိးန့ၣ်ဒီး တနွံညါအံၤဒီနွံညါစ့ၢ်ကီး လၢတၢ်ပာ်စီဆှံထီၣ်က့ၤသးအဂီၢ် လၢတၢ်ရဲၣ်တၢ်ကျဲၤတဟါဘၣ်တဟါစ့ၢ်ကီး တၢ်ခဲလၢာ်ခဲဆ့န့ၣ် ကမ့ၢ်ဒၣ်လၢကစၢ်ယွၤအတၢ်ဆိၣ်ဂ့ၤအဘျုးအဖှိၣ်, ဒီးပဆၢမုၢ်လၢ်လၢတၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဂၤဒဲးစ့ၢ်ကီးန့ၣ်ဒီး ကပာ်သူၣ်ပာ်သးဝဲလၢတၢ်ရဲၣ်တၢ်ကျဲၤလီၤဆီဒ်သိးအံၤ ဟဲဆူတၢ်လုၢ်ဟံၣ် ဟဲဆူတၢ်ဘူၣ်သကိးဘါသကိးယွၤလၢတၢ်ရ့ဒီးကစၢ်သးဘိယွၤဘူးဘူးတံၢ်တံၢ်, ဒီးဒိးန့ၢ်ဘၣ်စ့ၢ်ကီးတၢ်သူၣ်ခုသးခုတၢ်သူၣ်မံသးမုာ် ခီဖျိလၢပအိၣ်ဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အတၢ်သုးတၢ်ကျဲၤဒ်သိးအံၤအဃိဒီး ပမၤလိန့ၢ်အါထီၣ်တၢ်ပထံၣ်ဘၣ်စ့ၢ်ကီးတၢ်မၤအသးသ့ၣ်တဖၣ်အံၤစ့ၢ်ကီးန့ၣ် မ့ၢ်တၢ်လၢအဂ့ၤဝဲ, ဒီးမ့ၢ်တၢ်လၢအဘၣ်ဘျီးဘၣ်ဒါဝဲအသိး ဆိၣ်ဂ့ၤက့ၤပသရၣ်ဒိၣ်ကိးဂၤဒဲးလၢကဘၣ်ဟံးန့ၢ်မူဒါတဟါဘၣ်တဟါတၢ်ရဲၣ်တၢ်ကျဲၤတဖၣ် ကမ့ၢ်ဒၣ်ဝဲလၢယွၤအတၢ်ဆိၣ်ဂ့ၤယွၤအဘျုးအဖှိၣ်ဒီး သုတမ့ၢ်ပတၢ်မၤဝံၤတၢ်အမံၤတဂ့ၤ, ကမ့ၢ်ဒၣ်ဝဲလၢယွၤအစိကမီၤယွၤအတၢ်ဆိၣ်ဂ့ၤအဃိဒီး ပတၢ်သုးတၢ်ကျဲၤတၢ်ရဲၣ်တၢ်ကျဲၤခဲလၢာ်န့ၣ်န့ၣ် တုၤလၢအိၣ်ဘှံးနံၤဒၣ်လဲာ်န့ၣ်န့ၣ်ဒီး တၢ်ရဲၣ်တၢ်ကျဲၤခဲလၢာ်ခဲဆ့ကလဲၤအသးလၢအဂ့ၤအဂီၢ်ဘၣ်ဘျီးဘၣ်ဒါဘၣ်လီၤဘၣ်စး, တနွံညါအံၤဒ်မ့ၢ်ဝဲဒၣ်ခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤအသိး တၢ်မၤဃံမၤလၤ တၢ်ရဲၣ်တၢ်ကျဲၤ တၢ်ဘူၣ်ထီၣ်ဘါထီၣ်က့ၤကစၢ် တၢ်ကစီၣ်သ့ၣ်တဖၣ် ပဃ့ဆိစ့ၢ်ကီး လၢကစၢ်သးဘိယွၤကအိၣ်ပိာ်မၤစၢၤက့ၤပှၤဒီးဆိၣ်ဂ့ၤက့ၤပတၢ်ရဲၣ်တၢ်ကျဲၤခဲလၢာ်, ကမ့ၢ်ဒၣ်လၢကစၢ်သးဘိယွၤအလၤကပီၤအဂီၢ်ကသ့န့ၣ် ပဒိၣ်ပၢဒိၣ်အးလီၤက့ၤပတၢ်ရဲၣ်တၢ်ကျဲၤတဖၣ်ခဲလၢာ်လၢကစၢ်အစုပူၤ ဒ်အဂ့ၤဒီးအကြၢးကတၢၢ် ကစၢ်သးဘိယွၤကတဲာ်ကတီၤက့ၤတၢ်ခဲလၢာ်လၢအဆၢကတီၢ်ဒၣ်ဝဲကသ့, ပလိၣ်ဘၣ်စ့ၢ်ကီးယွၤအတၢ်မၤစၢၤန့ၣ်လီၤ. ပပၢ်သးဘိစီဆှံယွၤပကစၢ်အိၣ်လၢမူခိၣ်ဧၢ, ပတၢ်လဲၤခီဖျိလၢမုၢ်နံၤမုၢ်သီသ့ၣ်တဖၣ်န့ၣ်ဒီး ပတလဲၤတၢ်လၢပဂံၢ်ပဘါဘၣ်, ပလဲၤတ့ၢ်လံဒၣ်လၢကစၢ်သးဘိယွၤအဂံၢ်ဘါ, ဒီးကစၢ်ယွၤစိာ်ဆှၢခီဖျိတ့ၢ်လံပှၤ လၢမုၢ်နံၤမုၢ်သီသ့ၣ်တဖၣ် ပအီၣ်ပအီပအိၣ်ပဆိးပဖံးပမၤခဲလၢာ်န့ၣ်ဒီး မ့ၢ်ဒၣ်ယွၤအတၢ်ဆိၣ်ဂ့ၤက့ၤပှၤအဃိဒီး ပကသ့မ့ၢ်ပှၤသ့ၣ်တဖၣ်လၢ သ့ၣ်ညါစံးဘျုးကစၢ်ယွၤအဘျုးအဖှိၣ်, အီၣ်တၢ်ဆိၣ်ဂ့ၤအတၢ်အီၣ်, ဒီးပကအိၣ်မူလၢတၢ်ဆိၣ်ဂ့ၤအဖီခိၣ်, ဒီးသ့ဂံၢ်ထီၣ်တၢ်ဘျုးတၢ်ဆိၣ်ဂ့ၤတမံၤဘၣ်တမံၤဒီး မူမၤလၤကပီၤကစၢ်ယွၤဖဲပအိၣ်တၢ်အလီၢ်န့ၣ်ဒီး ပသုတအိၣ်ကၢၣ်အိၣ်ကျူ အိၣ်မံခ့မံသပ့ၤ အိၣ်ဒီးတၢ်ဆိကမိၣ်ဆိကမးလၢတကဲဘျုးကဲဖှိၣ် တကဲထီၣ်ကဲထီသ့ၣ်တဖၣ်တဂ့ၤ. မ့မ့ၢ်တခီန့ၣ် ပကမ့ၢ်ပှၤသ့ၣ်တဖၣ်လၢအးလီၤသးလၢကစၢ်ယွၤအစုပူၤ, ဒီးဖဲပအိၣ်ဘၣ်တၢ်အလီၢ်န့ၣ်န့ၣ်ဒီး ပကမ့ၢ်ဖိတဖၣ်လၢ သ့ၣ်ညါလၢယွၤပာ်လီၤပှၤ, ဒီးကစၢ်ယွၤကကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢပဂီၢ်, ဒီးတဘျီဃီပကဒိးန့ၢ်ဘၣ်တၢ်သူၣ်ခုသးခုတၢ်သူၣ်မံသးမုာ်, ပကဒိးန့ၢ်ဘၣ်သးအတၢ်ဂံၢ်တၢ်ဘါလၢလၢပှဲၤပှဲၤ, လၢပကမူဒီးအါထီၣ်ယိာ်ထီၣ်ဆူၣ်ထီၣ် လၢတၢ်အဲၣ်ယွၤပျံၤယွၤဒီးတၢ်နာ်ယွၤအပူၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပစံးဘျုးက့ၤကစၢ်သးဘိယွၤအဘျုးအဖှိၣ်ဒိၣ်မး, ဖဲပဘူၣ်သကိးဘါသကိးယွၤအဆၢကတီၢ်န့ၣ်ဒီး ပထံၣ်န့ၢ်က့ၤလၢထံဖိကီၢ်ဖိ မိၢ်ပၢ်ဒီပုၢ်ဒီဝဲၢ်ခိၣ်နၢ်တဖၣ် လၢတၢ်ရ့မုာ်သကိးသးလၢတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤန့ၣ်ဒီး တနီၤန့ၣ်အိၣ်ဝဲဒၣ်လၢကီၢ်ချၢ, တနီၤန့ၣ်အိၣ်ဝဲဒၣ် လၢကီၢ်ခံဘ့ၣ်တဘ့ၣ်, တနီၤန့ၣ်အိၣ်ဝဲဒၣ်လၢတၢ်လီၢ်အါပူၤအါတီၤ လၢပာ်ဖှိၣ်ထီၣ်သကိးသး ဒီးဘူၣ်သကိးဘါသကိးယွၤဒီးပှၤပဆၢဂ့ၤဆၢဝါဘၣ်စ့ၢ်ကီး မိၢ်ပၢ်ပုၢ်ဝဲၢ်ခိၣ်နၢ်ကိးဂၤဒဲး လၢရ့လိာ်မုာ်သကိးသးလၢကစၢ်အခီၣ်ထံးမဲာ်ညါ, ဒီးပနာ်လၢကစၢ်ယွၤအကလုၢ်ကထါလၢသီၣ်ထီၣ်သ့ၣ်တဖၣ်စ့ၢ်ကီး ကမၤန့ၢ်သးအတၢ်ဂံၢ်တၢ်ဘါ, ဒီးလၢတၢ်သးတဖျၢၣ်ဃီလၢတၢ်ထုကဖၣ်စ့ၢ်ကီးန့ၣ်ဒီး ဒ်ပဆၢဂ့ၤဆၢဝါဘၣ်စ့ၢ်ကီးဖိလံၤသ့ၣ်တဖၣ် ဒီးဒီပုၢ်ဒီဝဲၢ်မိၢ်ပၢ်ခိၣ်နၢ်တဖၣ်လၢတၢ်ထုကဖၣ်အသိးန့ၣ်ဒီး အဝဲသ့ၣ်တဖၣ်စ့ၢ်ကီးလၢတၢ်သးတဖျၢၣ်ဃီစ့ၢ်ကီးန့ၣ်ဒီး ပကပာ်ဖှိၣ်ထီၣ်သကိးဘၣ်ပသးဒီးဆၢဂ့ၤဆၢဝါလိာ်သကိးပသး လၢတၢ်သးတဖျၢၣ်ဃီဒီး ပကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခု, ပကမၤန့ၢ်သးအတၢ်ဂံၢ်တၢ်ဘါလၢပကမူဒီးမၤလၤကပီၤဘၣ်ဒံးကစၢ်ယွၤဒီးမၤဘၣ်ဒံးကစၢ်သးဘိယွၤတၢ်သးခုကစီၣ်တၢ်ဖံးတၢ်မၤ, ဒီးကဲထီၣ်ဒံးတၢ်ဆိၣ်ဂ့ၤကျဲးစၢးတၢ်အုၣ်သးအဂ့ၤကတၢၢ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံးပှၤလၢအိၣ်ဟဲအိၣ်ကဒုအိၣ်ပဟၢစ့ၢ်ကီးလၢ ပဆီၣ်တံၢ်သီတၢ်အိၣ်ဖှိၣ် ကၠိကရၢၢ်သ့ၣ်တဖၣ်လီၤ. တနီၤန့ၣ်လၢမှံတုၤပှၤတီၤအဆၢကတီၢ်န့ၣ်န့ၣ်ဒီး တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢဒီးအီၤဘၣ်. ကစၢ်ကွၢ်က့ၤ ဆိၣ်ဂ့ၤဆိၣ်ဝါက့ၤ မိၢ်ပၢ်ပုၢ်ဝဲၢ်လၢမှံတုၤပှၤတီၤအဆၢကတီၢ်တနီၤ, ကစၢ်ကမၤဘျါက့ၤအတၢ်ဆူးတၢ်ဆါ, ကစၢ်ကဒုးအိၣ်ဆူၣ်အိၣ်ချ့ထီၣ်က့ၤအီၤ, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ခဲပထံၣ်ဘၣ်လၢတၢ်ဆၢကတီၢ်န့ၣ်ဒီး တၢ်ကိၢ်သဝံကိၢ်သဝါ တၢ်ကိၢ်လူၤကိၢ်လီၤဒိၣ်မးလီၤ. အဃိဒီးပနာ်သပှၢ်ကတၢၢ်စ့ၢ်ကီးလၢကစၢ်ကတဲာ်ကတီၤက့ၤတၢ်ဆၢကတီၢ်သ့ၣ်တဖၣ် ခီဖျိလၢယွၤအဘျုးဖှိၣ်တၢ်ဆိၣ်အဃိဒီး မိၢ်ပၢ်သူၣ်က့သးပှၢ်သ့ၣ်တဖၣ် ကလဲၤခီဖျိဝဲဒၣ် မုၢ်နံၤမုၢ်သီသ့ၣ်တဖၣ် ခီဖျိလၢယွၤဆိၣ်ဂ့ၤအီၤဒီးယွၤဟ့ၣ်အီၤတၢ်ဂံၢ်တၢ်ဘါအဃိဒီး ကမ့ၢ်ခိၣ်နၢ်မိၢ်ပၢ်လုၢ်ဒိၣ်ပှ့ၤဒိၣ်တဖၣ်လၢ သ့စံးဘျုးစံးထီၣ်ပတြၢၤကစၢ်ဒီးလဲၤခီဖျိမုၢ်နံၤမုၢ်သီသ့ၣ်တဖၣ် လၢယွၤဂံၢ်ဘါယွၤအတၢ်ဆိၣ်ဂ့ၤကသ့န့ၣ် ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. တနီၤန့ၣ်မ့ၢ်ဝဲဒၣ်မိၢ်သးစၢ်ပၢ်သးစၢ်သ့ၣ်တဖၣ်, တနီၤန့ၣ်မ့ၢ်ဝဲဒၣ်သူၣ်ဘီၣ်သးစၢ်ပှၤသဘျ့သ့ၣ်တဖၣ်န့ၣ်လီၤ. ပသ့ၣ်ညါစ့ၢ်ကီးလၢဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်န့ၣ်ဒီး ကစၢ်ယွၤအဘျုးဖှိၣ်အဃိဒီး ဟဲအိၣ်ဘၣ်လၢတၢ်လီၢ်တတီၤအံၤန့ၣ်န့ၣ် မဲာ်တအံၤသးတဆံးဘၣ်, မၤလိမၤဒိးဘၣ်တၢ်, ဒီးတဘျီဃီန့ၣ် တၢ်လၢအမၤလိဝဲသ့ၣ်တဖၣ်န့ၣ် တၢ်ကူၣ်ဘၣ်ကူၣ်သ့လၢမၤန့ၢ်ဝဲသ့ၣ်တဖၣ်န့ၣ်ဒီး မၤန့ၢ်ကလီကလီဝဲလီၤ. ဒ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဖၣ် အဲၣ်တၢ်သးခုကစီၣ်တၢ်ဖံးတၢ်မၤ, ဟ့ၣ်လီၤတ့ၢ်လံအဆၢကတီၢ်, ဟ့ၣ်အဝဲသ့ၣ်တဖၣ်လၢတၢ်ကူၣ်ဘၣ်ကူၣ်သ့ခီဖျိတၢ်ဒ့တၢ်အူ, ဒ်န့ၣ်အသိး computer သ့ၣ်တဖၣ်, ဒီးဒ်န့ၣ်အသိး violin, ဒီး ukulele, ဒီးဒ်န့ၣ်အသိးကီၢ်လၤဝါကျိာ်, တၢ်သ့ၣ်တဖၣ်အံၤန့ၣ် မ့ၢ်တၢ်ကူၣ်ဘၣ်ကူၣ်သ့လၢအဝဲသ့ၣ်တဖၣ်ကြၢးဒိးန့ၢ်ဘၣ်ဝဲ, အဃိဒီးကပာ်လုၢ်ပာ်ပှ့ၤဝဲဒီးကဟံးန့ၢ်ဝဲဒၣ်, မုၢ်တနံၤ ဖဲအဝဲသ့ၣ်တဖၣ်န့ၣ် မၤန့ၢ်ဘၣ်တၢ်ကူၣ်ဘၣ်ကူၣ်သ့သ့ၣ်တဖၣ်လၢဝဲပှဲၤဝဲန့ၣ်ဒီး ကကဲထီၣ်ဘၣ်စ့ၢ်ကီးခိၣ်နၢ်လုၢ်ဒိၣ်ပှ့ၤဒိၣ်လၢဟ့ၣ်ခီဟ့ၣ်နီၤက့ၤကဒီးဝဲဒၣ်ဆူညါတပတီၢ် ကသ့ဝဲအီၤန့ၣ်ဒီး ကအိၣ်ဒီးတၢ်တိာ်တၢ်မုၢ်လၢ်ဖီတၢၣ် လၢအဂ့ၤကတၢၢ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပၢ်ယွၤဧၢ, ဖိလံၤသ့ၣ်တဖၣ်န့ၣ်ဒီး မ့ၢ်တမၤလိဘၣ်တၢ်လၢတီၤကၠိဘၣ်ဆၣ်သနာ်က့ဒီး ခီဖျိလၢတၢ်ကူၣ်ဘၣ်ကူၣ်သ့ဒ်သိးအံၤအဃိဒီး ကဒိးန့ၢ်ဘၣ်စ့ၢ်ကီးတၢ်သူၣ်ခုသးခုတၢ်သူၣ်မံသးမုာ်ဒီးကပာ်လုၢ်ပာ်ပှ့ၤစ့ၢ်ကီးဝဲဒၣ် တၢ်ကူၣ်ဘၣ်ကူၣ်သ့သ့ၣ်တဖၣ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကီၢ်တဘ့ၣ်ဘၣ်တဘ့ၣ်လီၤ. ပထံၣ်န့ၢ်က့ၤလၢခဲအံၤန့ၣ် နံၣ်ကတၢၢ်တၢ်ကွၢ်ကဒါက့ၤ, ဒီးပသ့ၣ်ညါလၢကီၢ်တနီၤနီၤဒ်န့ၣ်န့ၣ်ဒီး အိၣ်စ့ၢ်ကီးဒီးကီၢ်တၢ်အိၣ်ဖှိၣ် အတၢ်ရဲၣ်တၢ်ကျဲၤနံၣ်ကတၢၢ်တၢ်ကွၢ်ကဒါက့ၤ, မၤဘၣ်ဝဲဒၣ်ဃံဃံလၤလၤ, မၤဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်, ဝံၤဝဲဒၣ်လၢယွၤအတၢ်ဆိၣ်ဂ့ၤအသိးန့ၣ်ဒီး ကီၢ်တနီၤနီၤဒ်န့ၣ်န့ၣ်ဒီး ခီဖျိလၢတၢ်အိၣ်သး တဘၣ်ဘျီးဘၣ်ဒါဘၣ်လီၤဘၣ်စးအဃိဒီး ပကထံၣ်လိာ်သကိးသးဒီးအိၣ်ဖှိၣ်သကိးလၢ မဲာ်သကိးမဲာ်ဒ်န့ၣ်န့ၣ်ဒီး ကီၢ်တၢ်အိၣ်ဖှိၣ်တကဲထီၣ်ဘၣ်ဆၣ်သနာ်က့ဒီး ပနာ်လၢကစၢ်ယွၤကဆိၣ်ဂ့ၤဆိၣ်ဝါက့ၤ ကီၢ်ခိၣ်ကီၢ်နၢ်သ့ၣ်တဖၣ် ကစၢ်ကဒုးကူၣ်ဘၣ်ဖးသ့စ့ၢ်ကီးအဝဲသ့ၣ်တဖၣ် ကအိၣ်ဒီးတၢ်ကူၣ်သ့တၢ်သ့ၣ်ညါ လၢတၢ်ထံၣ်လိာ်အိၣ်ဖှိၣ်သကိးသး ဒီးတၢ်ဆၢတဲာ်က့ၤ ကီၢ်အတၢ်ဖံးတၢ်မၤ ဒီနံၣ်ညါလၢတၢ်လဲၤခီဖျိ တၢ်ကွၢ်ကဒါက့ၤနံၣ်ကတၢၢ်အံၤန့ၣ်န့ၣ်ဒီး တၢ်ရဲၣ်တၢ်ကျဲၤတဖၣ် ကလဲၤအသးလၢဂ့ၢ်ဝီဘၣ်ဘျီးဘၣ်ဒါဘၣ်လီၤဘၣ်စးကသ့ဝဲအီၤန့ၣ်ဒီး ပလိၣ်ဘၣ်စ့ၢ်ကီးဒ်ယွၤအတၢ်ဆိၣ်ဂ့ၤန့ၣ်လီၤ. ကစၢ်သးဘိယွၤဧၢ, ကတဲာ်ကတီၤက့ၤကဒီးတၢ်ဆိၣ်ဂ့ၤဆိၣ်ဝါ လၢပခွံဆၢခိၣ်နၢ်သ့ၣ်တဖၣ်အဂီၢ်လီၤ. ခိၣ်နၢ်သ့ၣ်တဖၣ်စ့ၢ်ကီး ခီဖျိလၢထံကီၢ်တၢ်အိၣ်သးဒ်သိးအံၤအဃိဒီး အဝဲသ့ၣ်တဖၣ်စ့ၢ်ကီးန့ၣ်န့ၣ်ဒီး ကဘၣ်အိၣ်ဒီးတၢ်ဆိကမိၣ်ဆိကမး တၢ်သုးတၢ်ကျဲၤ တၢ်တိာ်တမံၤဘၣ်တမံၤန့ၣ်န့ၣ်ဒီး တၢ်ကူၣ်သ့တၢ်သ့ၣ်ညါကမ့ၢ်တၢ်ဟဲခီဖျိလၢကစၢ်သးဘိယွၤအအိၣ်. အဂ့ၢ်ဒ်အံၤ, ပအိၣ်စ့ၢ်ကီးဒီးပခွံဆၢခိၣ်နၢ်သ့ၣ်တဖၣ်, ပအိၣ်စ့ၢ်ကီးဒီးပဝဲၤကျိၤတကျိၤဘၣ်တကျိၤအခိၣ်နၢ်, ဒၣ်ဝဲစုာ်စုာ်အဃိန့ၣ်န့ၣ်ဒီး ဝဲၤကျိၤကိးကျိၤဒဲးအခိၣ်နၢ် လၢတၢ်မၤသကိးတၢ်အဃိဒီး ပခွံဆၢခိၣ်နၢ်သ့ၣ်တဖၣ်လၢ တၢ်တိာ်တၢ်မုၢ်လၢ်တမံၤဘၣ်တမံၤန့ၣ်န့ၣ်ဒီး ကလၢထီၣ်ပှဲၤထီၣ်ဝဲဒၣ်အဂီၢ်န့ၣ်ဒီး တၢ်ကူၣ်သ့တၢ်သ့ၣ်ညါကမ့ၢ်တၢ်ခီဖျိကစၢ်သးဘိယွၤအအိၣ်, ဒ်န့ၣ်အသိးကီၢ်ကိးဒံကိးဘ့ၣ်ဒဲး ကီၢ်အဘ့ၣ် 20 စ့ၢ်ကီးလၢတၢ်မၤသကိးတၢ် ကီၢ်ခိၣ်ကီၢ်နၢ် ကီၢ်ဖိကီၢ်လံၤသ့ၣ်တဖၣ်စ့ၢ်ကီးန့ၣ်န့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါ လၢ တၢ်သးသမူတၢ်လဲၤခါဆူညါလၢနဘီနမုၢ်တၢ်သးခုကစီၣ်တၢ်ဖံးတၢ်မၤ တၢ်ဒိၣ်ထီၣ်ထီထီၣ်အဂီၢ်စ့ၢ်ကီးန့ၣ်န့ၣ်ဒီး တၢ်ကီတၢ်ခဲအိၣ် တၢ်ကွၢ်ဆၢၣ်မဲာ်အိၣ် တၢ်တဘၣ်ဘျီးဘၣ်ဒါဘၣ်လီၤဘၣ်စးအိၣ်ဘၣ်ဆၣ်သနာ်က့န့ၣ်န့ၣ်ဒီး ပသုတမ့ၢ်ပှၤသ့ၣ်တဖၣ်လၢ အိၣ်မံခ့မံသပ့ၤတဂ့ၤ, လၢခရံာ်ဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အဂီၢ်စ့ၢ်ကီးန့ၣ်ဒီး ဒ်ခိၣ်နၢ်မ့ၢ်ပှၤလၢ ကးဒိၣ်စ့ၢ်ကီးလၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်န့ၣ်ဒီး သုတအိၣ်မံခ့မံသပ့ၤဒီး မံခိၣ်အီၣ်ခိၣ် မံခံအီၣ်ခံတဂ့ၤ. မ့မ့ၢ်တခီ ကမ့ၢ်ခိၣ်နၢ်တဖၣ်လၢအိၣ်ဒီးတၢ်ဟ့ၣ်လီၤသးပာ်စီဆှံသးနီၢ်နီၢ်, ဒီးတၢ်ကူၣ်သ့တၢ်သ့ၣ်ညါကမ့ၢ်တၢ်ဟဲခီဖျိကစၢ်သးဘိယွၤအိၣ်ဒီး တၢ်သုးတၢ်ကျဲၤတမံၤဘၣ်တမံၤ, ကမ့ၢ်ဒၣ်ဝဲသးစီဆှံဒုးသ့ၣ်ညါအီၤ ဒုးနၢ်ပၢၢ်အီၤဒီး တၢ်လၢအမၤဝဲခဲလၢာ်န့ၣ် ကမ့ၢ်ဒၣ်လၢကစၢ်သးဘိယွၤအလၤကပီၤအဂီၢ်ကသ့န့ၣ် ပလိၣ်ဘၣ်စ့ၢ်ကီးဒီးကစၢ်အတၢ်မၤစၢၤန့ၣ်လီၤ. လၢတၢ်သးခုကစီၣ်တၢ်ဖံးတၢ်မၤ ဒီးတၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဂီၢ်န့ၣ်ဒီး ပအိၣ်စ့ၢ်ကီးဒံးဒီးပတၢ်မၢလီၤသ့ၣ်တဖၣ်လီၤ. တၢ်မၢလီၤတၢ်သးခုကစီၣ်တၢ်ဖံးတၢ်မၤစ့ၢ်ကီးန့ၣ် အိၣ်ဒံးဝဲဒၣ်အဃိန့ၣ်ဒီး ပဃ့ကညးလၢကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါ လၢတၢ်မၢလီၤကိးတီၤဒဲးလၢကီၢ်တဘ့ၣ်ဘၣ်တဘ့ၣ်, ကစၢ်သးဘိယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢ သရၣ်သရၣ်မုၣ်လၢလဲၤဖံးလဲၤမၤတၢ်လၢတၢ်မၢလီၤတတီၤဘၣ်တတီၤစ့ၢ်ကီး, တၢ်ကီတၢ်ခဲကအိၣ်လီၤ, တၢ်ကွၢ်ဆၢၣ်မဲာ်ကအိၣ်လီၤ. ဘၣ်ဆၣ်သနာ်က့ဒီး ဒ်မ့ၢ်ခိၣ်နၢ်သ့ၣ်တဖၣ်လၢဟ့ၣ်လီၤတ့ၢ်လံအသးအသိးန့ၣ်ဒီး သုတဂုၤလီၤအလီၢ်ခံတဂ့ၤ, ကမ့ၢ်ပှၤသ့ၣ်တဖၣ်လၢ ပာ်ဆူၣ်ထီၣ်အသး, ကမ့ၢ်ပှၤသ့ၣ်တဖၣ်လၢဂဲၤလိာ်သပှၢ်ပှၢ်, ဒီးကစၢ်သးဘိယွၤကအိၣ်ဒီးအီၤ, ကစၢ်သးဘိယွၤအစိကမီၤကမၤတၢ်လၢအပူၤ, ဒီးခီဖျိလၢယွၤအတၢ်ဆိၣ်ဂ့ၤအဃိန့ၣ်ဒီး တၢ်မူထီၣ်ဂဲၤထီၣ်ကမၤစ့ၢ်ကီးအသး, ဒီးတဘျီဃီန့ၣ်န့ၣ်ဒီး ပှၤလၢတတူၢ်လိာ်ဒီးစူၢ်က့ၤနာ်က့ၤဒံးခရံာ်သ့ၣ်တဖၣ်စ့ၢ်ကီးန့ၣ်ဒီး တုၤနၢ်ဟူဝဲဒၣ်တၢ်အုၣ်က့ၤခီၣ်က့ၤကစၢ်အဂ့ၢ်, တၢ်သးခုကစီၣ်အဂ့ၢ်ဒီး အဝဲသ့ၣ်တဖၣ်စ့ၢ်ကီးန့ၣ်ဒီး ခီဖျိလၢ ကစၢ်သးဘိယွၤဆီတလဲကွံာ်အဝဲသ့ၣ်တဖၣ်အသူၣ်အသးအဃိဒီး ကမ့ၢ်ပှၤသ့ၣ်တဖၣ်လၢအသးဆီတလဲက့ၤအသးဒီး ထံၣ်န့ၢ်က့ၤခရံာ်တၢ်မ့ၢ်တၢ်တီနီၢ်နီၢ်ကစၢ်ဒီး ဟဲက့ၤက့ၤဆူကစၢ်အခီၣ်ထံးမဲာ်ညါပှဲၤဒီး တၢ်ဆီၣ်လီၤသးပှဲၤဒီးတၢ်သးလဲလိာ်က့ၤသးနီၢ်နီၢ်ကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပထံၣ်ဘၣ်လၢပတၢ်မၢလီၤခံတီၤ လၢပတၢ်အိၣ်ဖှိၣ်ဘၣ်ကွၢ်ထွဲစ့ၢ်ကီးန့ၣ်လီၤ. ကစၢ်သးဘိယွၤ ခဲပထံၣ်ဘၣ်လၢတၢ်မၢလီၤခံတီၤစ့ၢ်ကီးန့ၣ်န့ၣ်ဒီး တၢ်ကွၢ်ဆၢၣ်မဲာ်ဒုးအိၣ်ဝဲဒၣ်တဆံးတက့ၢ် ခီဖျိလၢ ထံကီၢ်တၢ်ဟူးတၢ်ဂဲၤအဃိန့ၣ်လီၤ. အဃိဒီးပနာ်သပှၢ်ကတၢၢ်ဆၢဂ့ၤလၢ ဒူဖိသဝီဖိတနီၤဟဲအိၣ်ကဒုအိၣ်ပဟၢစ့ၢ်ကီးလၢ ပတၢ်အိၣ်တၢ်ဆိးအလီၢ်ဖဲန့ၣ်လီၤ. ဘၣ်ဆၣ်သနာ်က့ဒီး တနီၤဒုးအိၣ်ဒံးဝဲဒၣ်လၢဒူသဝီတၢ်အိၣ်တၢ်ဆိးလီၤ. တနီၤန့ၣ်န့ၣ်ဒီးလဲၤအိၣ်လၢပှၤဂၤအဒူအသဝီ, ဒ်လဲၣ်ဂ့ၤဒ်လဲၣ်န့ၣ် ကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒံး တၢ်မၢလီၤခံတီၤ ပသရၣ်သရၣ်မုၣ်လၢဟ့ၣ်လီၤတ့ၢ်လံအသး လၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်ဒီး ကစၢ်ယွၤကကွၢ်က့ၤအီၤဆိၣ်ဂ့ၤဆိၣ်ဝါအီၤ, ကမ့ၢ်ခိၣ်နၢ်တဖၣ်လၢ မူဒီးမၤလၤကပီၤဘၣ်ဒံးကစၢ်သးဘိယွၤ, ဒီးတဘျီဃီန့ၣ် ဒူဖိသဝီဖိတၢ်အိၣ်ဖှိၣ်ဖိဟံၣ်ဖိဃီဖိတဖၣ်ကမၤသကိးတၢ် အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသးကသ့ဝဲအဂီၢ်, ဒီးတၢ်မူထီၣ်ဂဲၤထီၣ်ဒုးအိၣ်ဒၣ်လၢကစၢ်ယွၤအစုပူၤလီၤ. ပှၤလၢမၤတၢ်န့ၣ်မ့ၢ်ဒၣ်ပဝဲတၢ်မၢဖိသ့ၣ်တဖၣ်, ပဝဲပှၤမၤတၢ်သးခုကစီၣ်ခိၣ်နၢ်တဖၣ်အဃိဒီး ပနာ်သပှၢ်ကတၢၢ်ဆၢဂ့ၤလၢကစၢ်သးဘိယွၤကဒုးမူထီၣ်ဂဲၤထီၣ်ဘၣ်စ့ၢ်ကီးဒံး ပတၢ်မၢလီၤခံတီၤအံၤ မုၢ်တနံၤကကဲထီၣ်စ့ၢ်ကီး တၢ်အိၣ်ဖှိၣ်တၢ်သးခုကစီၣ်တၢ်ဖံးတၢ်မၤ တၢ်အိၣ်ဖှိၣ် ဖးဒိၣ်တဖုလၢတၢ်သးခုကစီၣ်တၢ်ဖံးတၢ်မၤအပျီပူၤကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပပၢ်သးဘိစီဆှံယွၤပကစၢ်အိၣ်လၢမူခိၣ်ဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး အိၣ်စ့ၢ်ကီးဒီး ပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ်လီၤဘှံးလီၤတီၤသ့ၣ်တဖၣ်, ပဆၢဂ့ၤဆၢဝါဘၣ်စ့ၢ်ကီးဒံး ပဖုသရၣ်ဒိၣ်တၢ်လၤကပီၤ, ပဖုသရၣ်စ့မူနီၢ်ကစၢ်ဒၣ်ဝဲလၢ မုၢ်တံၢ်ပှၢ်တီၤအဆၢကတီၢ် အိၣ်ဒီးနီၢ်ခိတၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ်, ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါဒီးမၤဘျါက့ၤအီၤ, ဒုးအိၣ်ဆူၣ်အိၣ်ချ့အီၤ, ကလဲၤခီဖျိဘၣ်ဒံးမုၢ်နံၤမုၢ်သီတဖၣ်ဒီး ချုးနံၣ်နံၤအိၣ်ဖျဲၣ်ဆၢက့ၤပှဲၤဒီးတၢ်သူၣ်ခုသးခု, ပှဲၤဒီးတၢ်ဂံၢ်တၢ်ဘါကသ့န့ၣ် ပလိၣ်ဘၣ်စ့ၢ်ကီးယွၤတၢ်ဆိၣ်ဂ့ၤန့ၣ်လီၤ. ဖိလံၤလၢအံးထွဲကွၢ်ထွဲကိးဂၤဒဲးစ့ၢ်ကီး ကစၢ်ကွၢ်က့ၤအီၤဆိၣ်ဂ့ၤဆိၣ်ဝါအီၤ, ဒီးကအံးထွဲကွၢ်ထွဲကဟုကယာ်က့ၤ ဖုအနီၢ်ကစၢ်ဒၣ်ဝဲလၢတၢ်အဲၣ်တၢ်ကွံတၢ်ဝံသးစူၤတၢ်သူၣ်စူၤသးစူၤအပူၤကသ့, လိၣ်ဘၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံးပတံၤကျိၣ်ဒိၣ်စ့ဖးနီၢ်ကစၢ်ဒၣ်ဝဲ လၢနီၢ်ခိတၢ်ဆူးတၢ်ဆါလီၢ်မံခိၣ်န့ၣ် ယံာ်တ့ၢ်မးလံ. ကစၢ်သးဘိယွၤဧၢ, ပသ့ၣ်ညါလၢတၢ်ကိၢ်တၢ်ဂီၤ တၢ်သဝံသဝါအဃိဒီးကဘၣ်တူၢ်ဝဲန့ၣ်န့ၣ် ကီကီခဲခဲလၢအဂီၢ်ကစီဒီလီၤ. ဘၣ်ဆၣ်ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢအဂီၢ်, ခီဖျိလၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး အဝဲကလဲၤခီဖျိဘၣ်မုၢ်နံၤမုၢ်သီသ့ၣ်တဖၣ်လၢယွၤအတၢ်ဆိၣ်ဂ့ၤယွၤအဘျုးအဖှိၣ်ဒီး ကစၢ်ဟ့ၣ်အီၤတၢ်ဂံၢ်တၢ်ဘါအဃိဒီး ကလဲၤခီဖျိဝဲကသ့ကန့ၢ်အဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးဒံးကစၢ်အတၢ်မၤစၢၤန့ၣ်လီၤ. ပဖုသရၣ်ဘီပၢ်မ့ၢ်ဂ့ၤ, ပဖံအ့ဖြ့ၣ်မိၢ်မ့ၢ်ဂ့ၤ, ဒီးဒ်န့ၣ်အသိး ပညါအဲၣ်ထံကီၢ်မိၢ်, ဒီးဒ်န့ၣ်အသိး ပတံၤအဲၣ်ကလၤ ပၢ်ညါအဲၣ်ကလၤမိၢ်, ဒီးဒ်န့ၣ်အသိး ပညါစီၤမိၢ်မိၢ်သ့ၣ်တဖၣ်လၢမုၢ်တံၢ်ပှၢ်တီၤအဆၢကတီၢ်စ့ၢ်ကီး တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢဘၣ်. ဒီးဒ်န့ၣ်အသိး ပခိၣ်ပနၢ်ဒ်အမ့ၢ်ဝဲဒၣ် ပတံၤဘံၣ်ထူမ့ၢ်ဂ့ၤ, ဒီးဒ်န့ၣ်အသိး တံၤဆၣ်ဆၣ်ပၢ် ညါဆၣ်ဆၣ်မိၢ်တမ့ၢ်ဂ့ၤ, ပညါအဲၣ်ခုၣ်မိၢ် တံၤအဲၣ်ခုၣ်ပၢ်, ဒီးညါမဲာ်ယဲၢ်သ့ၣ်တဖၣ်လီၤ. တၢ်အိၣ်ဖှိၣ်ခိၣ်နၢ်တဖၣ်န့ၣ်ဒီး မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဖၣ် လၢမၤတ့ၢ်လံတၢ်သးခုကစီၣ်တၢ်ဖံးတၢ်မၤအသိး တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိဆံးလီၤစှၤလီၤစ့ၢ်ကီးလီၤ. ကစၢ်ကမၤပှဲၤက့ၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအလိၣ်ကြၢးဒီးအီၤ, ဒီး ဒ်မ့ၢ်ခိၣ်နၢ်သ့ၣ်တဖၣ်လၢလီၤယူးယီၣ်ပာ်ကဲ လီၤအဲၣ်လီၤကွံအသိးန့ၣ်န့ၣ်ဒီး မ့ၢ်ဒိထၢၣ်ထီဒိဂ့ၤတဲာ်ဘၣ်လၢပဝဲဖိမုၣ်ဖိခွါသ့ၣ်တဖၣ်အဂီၢ်သတးဒီး ကစၢ်ကဆိၣ်ဂ့ၤဆိၣ်ဝါအီၤ ကစၢ်ယွၤကပာ်မူဒံးအီၤလၢပဝဲဖိသိလံၤကျါအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးမူဒီးလဲၤခီဖျိဘၣ်ဒ်မုၢ်နံၤမုၢ်သီသ့ၣ်တဖၣ် ပှဲၤဒီးယွၤအတၢ်ဆိၣ်ဂ့ၤကသ့န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. ပစံးဘျုးက့ၤကစၢ်သးဘိယွၤအဘျုးဖးဒိၣ်မးလၢဆိၣ်ဂ့ၤက့ၤ ပတၢ်အိၣ်ဖှိၣ်နဲၣ်ရွဲၣ်နီၢ်ကစၢ်ဒၣ်ဝဲ မ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်တူၢ်ဘၣ်နီၢ်ခိတၢ်ဆူးတၢ်ဆါထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး ဒ်တၢ်ဂံၢ်တၢ်ဘါလၢအအိၣ်ဒီးအီၤန့ၣ်န့ၣ် ပာ်ဆူၣ်ထီၣ်အသး ကျဲးစၢးဝဲသပှၢ်ပှၢ်လၢနဘီနမုၢ်တၢ်သးခုကစီၣ်တၢ်ဖံးတၢ်မၤ ဒီးမ့ၢ်ပှၤတၢ်လၢလီၣ်ဖျါစိနကမီၤနလၤနကပီၤအသိးန့ၣ်ဒီး ကစၢ်ဧၢ ဆိၣ်ဂ့ၤဆိၣ်ဝါက့ၤအီၤတက့ၢ်. ဒီးဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တက့ၢ်. မ့ၢ်ဘၣ်တူၢ်ဘၣ်လဲၤခီဖျိကွၢ်ဆၢၣ်မဲာ်နီၢ်ခိတၢ်ဆူးတၢ်ဆါဘၣ်ဆၣ်သနာ်က့ဒီး ခီဖျိလၢအဝဲမ့ၢ်ပှၤတဂၤလၢမၤယွၤအတၢ်ဖံးတၢ်မၤအိၣ်ဒီးတၢ်ဟ့ၣ်လီၤသးပာ်စီဆှံသးအဃိဒီး ကကဲထီၣ်စ့ၢ်ကီးဒိထၢၣ်ထီဒိဂ့ၤတဲာ်ဘၣ်တၢ်အုၣ်သးအဂ့ၤကတၢၢ်ကသ့န့ၣ် ပလိၣ်ဘၣ်စ့ၢ်ကီးဒ်ယွၤအတၢ်ဆိၣ်ဂ့ၤန့ၣ်လီၤ. ပပၢ်သးဘိစီဆှံယွၤပကစၢ်လၢမူခိၣ်ဧၢ, ပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ် လီၤဘှံးလီၤတီၤသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. တနီၤန့ၣ်လ့ဘဲနၤတၢ်ဆူးတၢ်ဆါ, တနီၤန့ၣ်ဆီးချိုသွေးချိုတၢ်ဆူးတၢ်ဆါ, တနီၤန့ၣ် cancer တၢ်ဆူးတၢ်ဆါဒီး တၢ်ဆူးတၢ်ဆါရၢန့ၣ်န့ၣ်လၢပှၤတဂၤတဂၤအနီၢ်ခိလိၤန့ၣ် အိၣ်ဝဲဒၣ်အါမံၤအါကလုာ်အါမျိုးကစီဒီလီၤ. အဃိန့ၣ် တၢ်ဆူးတၢ်ဆါလၢ မိၢ်ပၢ်ပုၢ်ဝဲၢ်ဒီပုၢ်ဒီဝဲၢ်တဖၣ်ဒိးန့ၢ်ဘၣ်ဝဲန့ၣ်န့ၣ်ဒီး သုတမ့ၢ်ထဲလၢ အလဲၤခီဖျိဒီး အီထဲကသံၣ်ကသီဒီး သးမံသးမုာ်တဂ့ၤ, မ့မ့ၢ်တခီကသံၣ်ဖီၣ်ကသီဖီၣ်လၢကအိၣ်ဝဲတဘျီလၢ်လၢ်န့ၣ်ဒီး ကမ့ၢ်ပှၤသ့ၣ်တဖၣ်လၢသ့ၣ်ညါဝဲလၢကသံၣ်ဖီၣ်ကသီဖီၣ်အံၤန့ၣ် မ့ၢ်နီၣ်ထိးဘိလၢအဂီၢ်ကကဲထီၣ်တၢ်မၤစၢၤ ဒီးကလဲၤလၢသွံၣ်ထံဖံးညၣ်ကလံၤသဝီအကျါ, မ့မ့ၢ်တခီပှၤလၢအကမၤဘျါတၢ်န့ၣ် မ့ၢ်ဒၣ်ကစၢ်သးဘိယွၤအဃိဒီး ကမုၢ်လၢ်လၢကစၢ်သးဘိယွၤ, ကပာ်ဂံၢ်ပာ်ဘါလၢကစၢ်ယွၤ, ဒီးကနာ်ဝဲလၢကစၢ်ယွၤကမၤဘျါက့ၤအီၤ, ဒီးကဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးကဲထီၣ်စ့ၢ်ကီးဒ်ပှၤအုၣ်သးအဂ့ၤကတၢၢ်ကသ့န့ၣ် မၤစၢၤန့ၣ်တက့ၢ်. ပအိၣ်ဒီးတၢ်နာ်လၢပပှဲၤလၢတၢ်ထုကဖၣ်န့ၣ် အိၣ်ဒီးအစိကမီၤသတးဒီး ယွၤမ့ၢ်ပှၤလၢအမၤဘျါက့ၤပှၤဘၣ်ဆူးဘၣ်ဆါ, ပှၤက့ပှၤကွဲး, ဒီးတၢ်ဆူးတၢ်ဆါအကလုာ်ကလုာ်န့ၣ် ကစၢ်သးဘိယွၤမၤဘျါတ့ၢ်လံအသိးန့ၣ်ဒီး ပသုတသးဒ့ဒီတဂ့ၤ, မဟါနီၢ်မဆါယ့ၣ်ၡူးခရံာ်မ့ၢ်တၢ်ဒ်လီၢ်လီၢ်သတးဒီး ပကသ့ဒိၣ်ပၢဒိၣ်အလီၢ်ပသးလၢကစၢ်အစုပူၤ, ဒီးတၢ်လၢပကဘၣ်မၤအီၤ လၢကစၢ်ယွၤဟ့ၣ်ဒံးပှၤမုၢ်နံၤမုၢ်သီသ့ၣ်တဖၣ်အပူၤန့ၣ်ဒီး ပကမၤအီၤအဂ့ၤကတၢၢ်, ဒီးလီၣ်ဖျါစဲကစၢ်သးဘိယွၤအလၤကပီၤအဂီၢ် လၢပသးသမူတၢ်လဲၤပူၤ, ဘၣ်မနုၤလဲၣ်န့ၣ် ကစၢ်ယွၤအကလုၢ်ကထါစံးဝဲဒၣ်လီၤ. မ့ၢ်ပှၤလၢအပျၢ်နတၢ်သရူးနတၢ်ကမၣ်ခဲလၢာ်, ဒီးမၤဘျါက့ၤနတၢ်ဆူးတၢ်ဆါကိးမံၤဒဲး တပာ်တ့ၢ်ဝဲနီတခါဘၣ်. အဃိန့ၣ်န့ၣ်ဒီး ပကအးလီၤပသးလၢကစၢ်ယွၤအစုပူၤဒီး လဲၤခီဖျိအီၤလၢတၢ်နာ်နီၢ်နီၢ်, ဒီးနာ်ကစၢ်ယွၤမျးကယၤပှဲၤပှဲၤ, ဒီးပသုတသးဒ့ဒီတဂ့ၤ, တၢ်လၢပဘၣ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ်စ့ၢ်ကီး ပသုတပာ်ကမၣ်ဘၣ်ကစၢ်ယွၤတဂ့ၤ, ပသုတကတိၤတရီတပါဘၣ်ကစၢ်ယွၤတဂ့ၤ, ကစၢ်ယွၤမ့ၢ်ပှၤလၢအသ့တၢ်လၢာ်အဃိဒီး ပမ့ၢ်အိၣ်ဒီးတၢ်နာ်လၢလၢပှဲၤပှဲၤဒီးအးလီၤပသးလၢကစၢ်ယွၤအစုပူၤန့ၣ်ဒီး ကစၢ်ယွၤကလီၣ်ဖျါတၢ်စိကမီၤလီၤလိၢ်လီၤလး, ဒီးပကထံၣ်န့ၢ်က့ၤတၢ်စိတၢ်ကမီၤသ့ၣ်တဖၣ် ခီဖျိလၢယွၤမၤတၢ်အဒိၣ်တဖၣ်လၢပဂီၢ်ဒီး ပကသးခုသးမုာ်လၢပသးသမူတၢ်လဲၤပူၤသတးဒီး ပအးလီၤက့ၤပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ်သ့ၣ်တဖၣ်လၢကစၢ်အစုပူၤ, ဒီးကစၢ်ကစိာ်ဆှၢခီဖျိအီၤ, ကစၢ်သးဘိယွၤကဆိၣ်ဂ့ၤဆိၣ်ဝါဒီးဟ့ၣ်က့ၤအီၤ သးအတၢ်ဂံၢ်တၢ်ဘါနီၢ်ခိဂံၢ်ဘါလၢတၢ်ဆူးတၢ်ဆါလီၤမံခိၣ်ဒၣ်လဲာ်, ကမၤန့ၢ်က့ၤတၢ်သူၣ်ခုသးခုတၢ်သူၣ်မံသးမုာ်ကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပပၢ်သးဘိစီဆှံယွၤဧၢ, ပအိၣ်စ့ၢ်ကီးဒီး တၢ်အိၣ်ဖှိၣ်တဖုဘၣ်တဖုအတၢ်လိၣ်တၢ်မိၣ်န့ၢ်သးလီသ့ၣ်တဖၣ်အဃိဒီး ပနာ်သပှၢ်ကတၢၢ်ဆၢဂ့ၤလၢခိၣ်နၢ်လၢမၤသကိးတၢ်, ဒ်န့ၣ်အသိးကရူၢ်ခိၣ်နၢ်သ့ၣ်တဖၣ်, ပှၤမၤသကိးတၢ်ခိၣ်နၢ်ကိးဂၤဒဲးစ့ၢ်ကီး ကမ့ၢ်ပှၤသ့ၣ်တဖၣ်လၢ ပာ်ဆူၣ်ထီၣ်က့ၤအဂံၢ်အဘါလၢတၢ်ကွၢ်ဆၢၣ်မဲာ်အပူၤ, တၢ်ကူၣ်သ့တၢ်သ့ၣ်ညါကမ့ၢ်တၢ်ခီဖျိလၢကစၢ်သးဘိယွၤအအိၣ်, ဒီးပနာ်သပှၢ်ကတၢၢ်ဆၢဂ့ၤလၢ ထံကီၢ်တၢ်ဟူးတၢ်ဂဲၤမ့ၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး ပတၢ်သးခုကစီၣ်အတၢ်ဖံးတၢ်မၤအံၤတဝံၤလီၤလီၢ်ခံဘၣ်. မ့မ့ၢ်ကဒိၣ်ထီၣ်ထီထီၣ်ကလဲၤထီၣ်ဝဲဒၣ်ဒီး ပကမ့ၢ်ပှၤသ့ၣ်တဖၣ်လၢဆူၣ်ထီၣ်ယိာ်ထီၣ်အါထီၣ်လၢတၢ်အဲၣ်ကစၢ်ပျံၤကစၢ်, ဒီးကစၢ်ကတဲာ်ကတီၤက့ၤကျဲအဂ့ၤကတၢၢ် လၢခရံာ်ဘီမုၢ်တၢ်သးခုကစီၣ်ကဒိၣ်ထီၣ်ထီထီၣ်ဒီး ပကလီၣ်ဖျါစဲကစၢ်သးဘိယွၤအလၤကပီၤနီၢ်နီၢ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပပၢ်သးဘိစီဆှံယွၤပကစၢ်အီၤလၢမူခိၣ်ဧၢ, တၢ်လၢပဃ့သ့ၣ်တဖၣ်န့ၣ်န့ၣ်ဒီး ပလိၣ်ဘၣ်အီၤနီၢ်နီၢ် ဒီးပဃ့တ့ၢ်လံလီၤ. ဒီးတၢ်လၢပတဃ့သ့ၣ်တဖၣ်လၢအအိၣ်လီၤတဲာ်သ့ၣ်အိၣ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပှၤလၢဘူၣ်ထီၣ်ဘါထီၣ်ကစၢ်သးဘိယွၤသ့ၣ်တဖၣ် ဖဲပဘူၣ်သကိးဘါသကိးယွၤဝံၤ ပရ့လိာ်သကိးသးဒီးကစၢ်သးဘိယွၤဝံၤန့ၣ်ဒီး ပှၤတနီၤနီၤန့ၣ်ကလဲၤဆူနီၢ်ခိတၢ်ဖံးတၢ်မၤ လၢတၢ်လုၢ်အီၣ်နီၢ်ခိသးသမူတၢ်ဖံးတၢ်မၤလၢတနံၤအတၢ်မူ ပကလဲၤခီဖျိကဒီးပှဲၤအဃိဒီး ပဒိးပၢဒိးအလီၢ်က့ၤ ပတၢ်အိၣ်မူပတၢ်ဆၢကတီၢ်ပတၢ်ဖံးတၢ်မၤ ပတၢ်ကူၣ်တၢ်ဆးခဲလၢာ်လၢကစၢ်အစုပူၤန့ၣ်လီၤ. ပၢပှၤဆှၢပှၤ ဆိၣ်ဂ့ၤက့ၤပှၤတနံၤအံၤတၢ်မူဒ်တၢ်ဘၣ်နသး လၢခရံာ်ကစၢ်မံၤအဃိပဃ့ကညးနၤလီၤ. တၢ်အဲၣ်တၢ်ကွံကစၢ်ပၢ်စီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး. ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒုးနဲၣ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထံၣ်ထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. ဆူနၢ်ပသး ခုကျဲထီၣ်မဲာ်, နၢ်ပသး ပစၢ်ဟဲဝဲ, ပတၢ်အိၣ်ဆိး အလီၢ်လၢပျၢၤ, နမ့ၢ်တ့လီၤကစၢ်ယွၤ တၢ်ဒိးစၢ် ပတၢ်မုၢ်လၢ် ပလၢပလဲၤပတိၢ်မ့ၢ်နၤ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ တၢ်ကဟုဘံၣ်ကယာ်ဘၢ တၢ်မၤဘျါက့ၤတၢ်ဒီးတၢ်ဒုးထူၣ်ဖျဲးပှၤလၢကယဲၢ်မ့ၢ်တၢ်စၢဃာ်သ့ၣ်တဖၣ်အံၤ, ခီဖျိလၢခရံာ်အတၢ်မၤနၢၤဟီၣ်ခိၣ်အံၤဒီးပအိၣ်လၢကစၢ်အပူၤအဃိ, ပကမၤနၢၤဃုာ်တၢ်ဒီးပကစၢ်, တၢ်အိၣ်မူလၢအပၢၢ်ဒံးထံကလဲာ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်, တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဂၤဒဲးထူထူတီတီန့ၣ်တက့ၢ်. တၢ်ဘျုး